something beautiful. Kate Spade. Ah, another morning to savor the crunchy nooks and cranny splendor of a Thomas's English muffin. Tom, which is a nook and which is a cranny? ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤနီၤ, လဲၤမၤတၢ်မၤဟါက့ၤဘီဒုးယၤ, အီလၢထံအီမ့ၤဝံၤဒ်မံကမၣ်ပသီၣ်တသး, က့ၤနီၣ်ထီၣ်ကဒါသးဒ်အဝဲဒၣ် 8 နၣ်ရံၣ်ဘျဲၣ်န့ၣ် မံတအဝဲဒၣ်, မံတဘျဲဘၣ်, တၢ်မၤသးနီၣ်ထီၣ်သးလၢ အဝဲဒၣ်ပကတဲလဲၣ်, နာ်က့က့ၤကွၢ်လီၤ အံၤ 8 နၣ်ရံၣ်ဘျဲၣ်လံ, ဘၣ်သးစဲးမံနာ်က့မံသးတတိၤဘၣ်စ့ၢ် လီၤနံၤတကွၢ်လီၤ တၢ်မၤရ့ဒိၣ်ပသးလၢာ် Good morning, and I'm not getting, you're not getting what? What are you not getting? ကညီဖိစၢ်တအိၣ်ခံ အဝဲဒၣ်ဆီဝါဒၢ ဒူသဝီတဖၣ် တၢ်တူၢ်ဘၣ်ခီၣ်ဘၣ်ဒိၣ်ဒိၣ်မုၢ်မုၢ်အဃိ လိၣ်ဘၣ်ခိၣ်နၢ်အတၢ်မၤစၢၤမ့ၢ်နီၤ. အဃိသတးန့ၣ် ဘၣ်ဃးဒီး video clip တခါန့ၣ် ပှၤဟဲ share န့ၢ်ယၤ အ politics လီၤ. အဝဲနီၢ်ဒိၣ်န့ၣ် ယတပာ်အီၤလၢယ politics အမဲာ်ညါဘၣ်, ဒီးယတပာ်အိၣ်ဘှံးအီၤစ့ၢ်ကီးဘၣ်. အဝဲဒၣ် အဝဲ ကဟဲတဲဒၣ်ဘၣ်ဃးဒီးလၢ video clip လၢပှၤ share ဃီၤန့ၢ်ယၤတခါ ဒီးစ့ၢ်ကီးလၢပှၤကညီပှၤသဝီဖိတနီၤလၢလၢ ဟဲ share န့ၢ်ယၤလၢတၢ်ကစီၣ်ဘၣ်ဃးဒီးသုးက့ခံ သုးက့သၢ အတၢ်တူၢ်ဘၣ်ခီၣ်ဘၣ်ဒီးသုးက့ယဲၢ်အတၢ်တူၢ်ဘၣ်ခီၣ်ဘၣ်လၢ ခိၣ်နၢ်သ့ၣ်တဖၣ်အတၢ်ခူၣ်ထူခူၣ်လွဲလၢ အဝဲဒၣ်ပကတဲလဲၣ် တရူးသ့ၣ်တဖၣ်န့ၣ်မ့ၢ်နီၤ. အဃိန့ၣ် ဘၣ်ဒိဘၣ်ထံးဒၣ်ကမျၢၢ်ထံဖိကီၢ်ဖိအတၢ်အိၣ်သးဒီဒူၣ်ဒီထၢလီၤ. ဒီးထံဖိကီၢ်ဖိသ့ၣ်တဖၣ်န့ၣ် အိၣ်ဖှိၣ်ဝဲဒၣ်ဒီး ယကဒိးနဲၣ်သုလၢ video clip မ့ၢ်နီၤ. ကလုာ်ဂၤသ့ၣ်တဖၣ် နကဟဲစိာ်ဘံၣ်စိာ်ဘၢပှၤလီၤ. ဝဲနံၤညါတၢ်အိၣ်ဖှိၣ်နီၤ, တၢ်အိၣ်ဖှိၣ် တဲ တၢ်အိၣ်ဖှိၣ်န့ၣ် နဖီၣ်သုနီၤ, ပကလဲၤအိၣ်ဖှိၣ် ပကလဲၤအိၣ်ဖှိၣ်သကိး, အနီၢ် လဲၤအိၣ်ဖှိၣ်သကိး, မ့ၢ်ဂ့ၤ လဲၤလဲၤအိၣ်ဖှိၣ်, ပှၤတနံၤညါ အိၣ်တၢ်ဆိၣ်ချ့ရဲၣ်နီၤ, ကီၢ်ဆံးအခီၣ်မးထံၣ်နီၤ လဲၤကလီကလီ, My God. တံၤကျိၤတံၤကျိၤ ပှၤလၢဂ့ၤ, ကဲ, ကဲလီၤ ဟဲလီၤ ဟဲလီၤ, စီၤဒၢဖိတဖၣ်ဟဲလီၤလံနီၤ, လၢဒံၣ်လၢဖိညီ လံာ်န့ၣ် ပဘၣ်ဟံးဒီးပီဒီးနဂၤ, ပဖိပလံၤသ့ၣ်တဖၣ်တၢ်လီၢ်တၢ်ကျဲလၢပာ်လီၤတ့ၢ်န့ၢ်ပှၤ, အိၣ်တၢ်ပမ့ၢ်တဂ့ၤ ပတၢ်လီၢ်တၢ်ကျဲသ့ၣ်တဖၣ်န့ၣ် ကလုာ်ဂၤသ့ၣ်တဖၣ် နကဟဲစိာ်ဘံၣ်စိာ်ဘၢပှၤလီၤ. ပတၢ်တူၢ်ဘၣ်ခီၣ်ဘၣ်လၢ မုၢ်မဆါတနံၤနီၤ ယၤန့ၣ် ယတဲအါတဲအစၢ်တဘၣ်ဘၣ် အဝဲန့ၣ်လၢ ယနီၢ်ကစၢ်အီၤ မ့ၢ်သုတၢ်ဘၣ်သးဒ်အတီတဘၣ် တၢ်လူ ကစၢ်ပကစၢ်နီၤ, ကဲ အဝဲ အဝဲ တနီၤဘၣ်, ယတဲအတၢ်အၢအသီအီၤ တဲပကဟ့ၣ်အီၤန့ၣ် ဘၣ်သုသး, တဘၣ်ဘၣ်, ပကဟ့ၣ်ပှၤမၤထူလၢဝါစိၤလီၤန့ၣ် ဘၣ်သုသး, တဘၣ်ဘၣ်, ပကဟ့ၣ်ပှၤမၤထူလၢ ဝါစိၤလီၤန့ၣ် ဘၣ်သုသး, တဘၣ်ဘၣ်, မ့ၢ်တဘၣ်န့ၣ် တဲယၤခဲအံၤလၢတၢ်သးတဖျၢၣ်ဃီအဃိဒီး ကျွန်တော်တို့ ရွှေ ဝါစိၤလီၤမှာ လုပ်မယ့်အရာ ကျွန်တော်တို့ အားလုံး ကန့်ကွက်တဲ့အတွက်ကြောင့် ကျွန်တော်ကလည်း ပေးချင်လည်း ကျွန်တော် မလုပ်တာနော်၊ ကျွန်တော် မလုပ်တော့ဘူး။ ဒါကြောင့်မို့ ကျွန်တော်က မင်းတို့ ဟိုနေ့ တောင်သူလယ်သမားတွေ ကျွန်တော်တို့ တောင်သူလယ်သမားတွေ အားလုံး စည်းစည်းရုံးရုံး ဟိုနေ့နေ ပြီးတော့ ဒီကန့်ကွက်တဲ့အရာကနော်၊ အခုက တခါတည်း ပြီးမှာလား မပြီးဘူးလားတော့ မပြောတော့နော်။ နောက်တစ်ခါလာရင်လည်း စည်းစည်းလုံးလုံး လာကြနော်။ နောက်တစ်ခါခေါ်ရင် သဘောပြောတာနော်။ နွားကွဲရင် ကျားကိုက်တာနော်။ ဟုတ်တာပေါ့ တဘိတလိၤ ပဒဲတဒုဒု ပမၤတသ့ဘၣ် တၢ်ဝဲန့ၣ်လီၤ. ကျွန်တော်တို့ ဘယ်လိုရေးရမလဲဆိုတော့ ရွှေကိစ္စကို ကျွန်တော်တို့ တောင်သူလယ်သမားတွေက တောင်လယ်သမား တစ်ယောက်မှ ခွင့်မပေးတဲ့အတွက်ကြောင့် ကျွန်တော်တို့ အားလုံး ကန့်ကွက်ခြင်း ဖြစ်ပါတယ်။ တောင်မှ သဘောမတူဘူးပေါ့ကွာ။ အဲ့လိုမျိုး မေတ္တာရပ်ခံတယ်။ ဝါစၢ်လိၤ မၤကဒီးယသးန့ၣ်လံ. မၤအံၤ မၤအံၤ တၢ်ကျိၣ်ဒိၣ်ကျိၣ်စ့သ့ၣ်တဖၣ်န့ၣ် ဟဲမၤဝဲဒၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် ဟးဂူာ်ဟးဂီၤတကၠီအံၤ ပှၤန့ၣ်ခိၣ်နၢ်သ့ၣ်တဖၣ်စ့ၢ်ကီး ဟ့ၣ်တၢ်ပျဲလီၤမး မ့မ့ၢ်ပဝဲ ပှၤထွံၣ်လုာ်ဖိသ့ၣ်တဖၣ်ဒီးတဘၣ်သးဘၣ်. ဘၣ်ဆၣ်နကမၤတဘၣ်ဘၣ်နီၤ. မ့ၢ်နခိၣ်နၢ်တၢ်ကျဲၤစိာ်ဒီး ပဝဲပမၤတသ့နီတမံၤဘၣ်. My God. ထံနိသ့ၣ်တဖၣ်ဒီး ကဒုးကျိၤပနၢ်နွါန့ၣ်က့ၤအိၣ်တအဲၣ် န့ၣ် ပှၤလိာ်ကျိနီၤ. ပှၤလိာ်ကျိမးန့ၣ် ထံကဒုး ဆဲညါဒံးလီၤ. သုမ့ၢ်ထံၣ်ဘၣ်ယတၢ်ဂီၤမူဒီး သုက comment နီၤ, က comment လၢယ Facebook န့ၣ်က့ၤ ယခွံနၤအိၣ် လၢ ပလီၢ်ကဝီၤ ပတၢ်အိၣ်တၢ်ဆိးန့ၣ် ပဘၣ်ကၢၤလီၤ. ဒ်သိးကလုာ်ဂၤသုတဟဲဆီၣ်ဘံၣ်ဆီၣ်ဘၢပှၤတဂ့ၤန့ၣ်, မ့မ့ၢ်ခဲအံၤန့ၣ် ကလုာ်ဂၤလၢအကျိာ်ဒူၣ်ကျိာ်စ့သ့ၣ်တဖၣ်န့ၣ် ဟဲမၤဝဲဒၣ် တၢ်ရဲၣ်တၢ်ကျဲၤလၢဖဲန့ၣ် ဟးဂူာ်ဟးဂီၤလၢကၠီမး, တမ့ၢ်ထဲထဲဖဲဘၣ် အိၣ်ဒီဒူၣ်ဒံး တၢ်လီၢ်အဂၤသ့ၣ်တဖၣ်, ပှၤတကျိကဘၣ်န့ၣ်, မ့မ့ၢ်ပှၤတကျိဖိန့ၣ် သးကဒုလၢမုၢ်ဂၤနံၤနီၤ, သးမုၢ်ဂၤနံၤ တနံၤညါအံၤန့ၣ် နးတကဲး မိၢ်တနံၤညါတၢ်အိၣ်ဖှိၣ်နီၤ, ဘၣ်ဃးဒီးလၢတၢ်လီၢ်တခါအံၤန့ၣ် လၢ အဝဲဒၣ် ဆီဝါဒၢဒူသဝီတဖၣ်မ့ၢ်နီၤ, အတတူၢ်လိာ်ဝဲဒၣ်လၢထံဂၤကီၢ်ဂၤဟဲမၤအီၤထူဟဲမၤလွဲလၢ အဝဲသ့ၣ်တၢ်လီၢ်တၢ်ကျဲဘၣ်. လၢတၢ်ဂ့ၢ်မတၤဒ်လဲၣ်န့ၣ် ထံဖိကီၢ်ဖိသ့ၣ်တဖၣ်န့ၣ်န့ၣ် ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလၢ အီၣ်ဘၣ်ထံလၢတကဆှီဘၣ်, အီၣ်ဘၣ်ထံဒုး ဖံးအီၣ်မၤအီၣ်တသ့ဘၣ်, စံးအီၤကွဲးအီၤနာ်က့န့ၣ် တမၤတသ့ဘၣ်မ့ၢ်နီၤ. ဒီးလၢမိၢ်ပၢ်ဖံဖုအတၢ်ပာ်တ့ၢ်န့ၣ် အဝဲသ့ၣ်ဟီၣ်ခိၣ်လီၢ်မ့ၢ်ဂ့ၤ ထံကျိထံကွၢ်မ့ၢ်ဂ့ၤန့ၣ် အဝဲသ့ၣ်တအဲၣ်ဒိးဝဲဒၣ်လၢဟးဂူာ်ဟးဂီၤစ့ၢ်ကီးဘၣ်. ဒီးအဝဲသ့ၣ်နာ်က့န့ၣ် ထီဒါဝဲဒၣ်ဒူဒူလၢလၢ အဝဲဒၣ်ဃ့ထီၣ်လၢခိၣ်နၢ်ဒုးပျဲတၢ်ပျဲ, ဘၣ်ဆၣ်သနာ်က့န့ၣ် အဝဲသ့ၣ်ပာ်ဖှိၣ်ထီၣ်အသးလၢလၢ ထီဒါဝဲဒၣ်ဒူဒူလၢတတူၢ်လိာ်ဝဲဒၣ်ဘၣ်မ့ၢ်နီၤ. ဒီးဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် ပမ့ၢ်က့ၤဆိကမိၣ်ကဒါက့ၤထံထံန့ၣ် ဘၣ်မနုၤအဃိသတးလၢခိၣ်နၢ်သ့ၣ်တဖၣ်ဘၣ်ပျဲမၤဝဲဒၣ် တၢ်လၢအဝဲဒၣ်အပှၤထံဖိကီၢ်ဖိ အီၣ်ဘၣ်အီ အပှၤထံဖိကီၢ်ဖိမၤအီၣ်မၤအီအလီၢ်ဒီး တၢ်ကဲဘျုးကဲဖှိၣ်လၢအထံဖိကီၢ်ဖိန့ၣ် မၤအီၣ်တၢ်သ့ဝဲဒၣ်လၢတၢ်ဝဲအံၤလီၤဒီး အထံဖိကီၢ်ဖိန့ၣ် မၤအီၣ်တၢ်ဝဲအံၤလီၤန့ၣ် ဘၣ်မတၤဒုအဃိသတးလၢ ဘၣ်မတၤဒုအဃိသတးလၢလၢ အဝဲသ့ၣ်ပကတဲယဲလဲၣ် ခိၣ်နၢ်သ့ၣ်တဖၣ်ဘၣ်တူၢ်လိာ်ဝဲဒၣ် တရူးမ့ၢ်ဂ့ၤ အဝဲဒၣ်ပယီၤမ့ၢ်ဂ့ၤ ဟဲဖံးအီၣ်မၤအီၣ်ဝဲဒၣ်လၢဟီၣ်ခိၣ်လီၢ်ဝဲန့ၣ်လဲၣ်. ဒီးယအဲၣ်ဒိးဟ့ၣ်ဂံၢ်ဟ့ၣ်ဘါစ့ၢ်ကီး သုးက့ကိးဘ့ၣ်ဒဲးလၢလၢ သုးခိၣ်သုးနၢ်လၢအဝဲတူၢ်လိာ်ဝဲဒၣ်တရူး သုးခိၣ်သုးနၢ်လၢတူၢ်လိာ်ဝဲဒၣ် ပယီၤဟဲမၤထူဟဲမၤလွဲ လၢအဝဲသ့ၣ် အဝဲ တၢ်လီၢ်တၢ်ကျဲန့ၣ် ယအဲၣ်ဒိးတဲဘၣ်သးထံဖိကီၢ်ဖိသ့ၣ်တဖၣ်န့ၣ် နပှၤကလုာ်အိၣ်လၢထံချၢကီၢ်ချၢဒီဒူၣ်ဒီထၢ နပှၤကလုာ်အိၣ်လၢထံဆၢကျီၢ်ဆၢဒီဒူၣ်ဒီထၢ နပှၤကလုာ်န့ၣ် အိၣ်ဒီး social media လၢဟီၣ်ခိၣ်ဒီဖျၢၣ် ကြၢးသ့ၣ်ညါဝဲဒၣ် ဒီးတၢ်လၢသုကြၢးပာ်ဖျါန့ၣ် သုတဘၣ်ပျံၤလီၤသုသးလၢသုကဘၣ်ပာ်ဖျါတဂ့ၤ. အဘၣ်လဲၣ်န့ၣ် ခံခဲန့ၣ်ခံတမ့ၢ်လၢလၢ နမၤဒီးနဘၣ်အုၣ်လီၤ yes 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 မ့ၢ်မ့ၢ်မ့ၢ် ဟုတ်ကဲ့ ဟုတ်ကဲ့ အဆၢကတီၢ်လၢၤဘၣ်. အဃိသတးန့ၣ် ယအဲၣ်ဒိးတဲဘၣ်ဃးဝဲဒၣ်ဒီး ကမျၢၢ်လၢထံလီၢ်ကီၢ်ပူၤလၢတူၢ်ဘၣ်တၢ်ဒ်သိးဒီးလၢ အတၢ်ဖံးအီၣ်မၤအီၣ်အလီၢ်ဘၣ်တၢ်ဟဲမၤဟးဂူာ်ဟးဂီၤ အမိၢ်ပၢ်ဖံဖုဝဲဒၣ် လၢပျၢၤသ့ၣ်တဖၣ်အတၢ်ပာ်တ့ၢ်န့ၢ်အဝဲသ့ၣ်သ့ၣ်တဖၣ်န့ၣ် တၢ်မၤဟူမၤဂီၤ တၢ်ဟဲမၤဟူဂီၤန့ၣ် ဆၢထၢၣ်ဒူဒူတြီဆၢဒူဒူ အဘၣ်လဲၣ်န့ၣ် သုမ့ၢ်တမၤဒ်န့ၣ်ဘၣ်န့ၣ် နသုတၢ်လီၢ်တၢ်ကျဲကအံၣ်လီၤကအံၣ်လီၤ ကကဲထီၣ်ပှၤတၢ်ပှၤတၢ် သုအီၣ်သုတၢ်ဘၣ်ဂ့ၤဂူာ် ကဲသိးလၢ တၢ်လၢအမ့ၢ်ဘၣ်ဂ့ၤဂူာ်တစဲးတမှဲၤ သုအိၣ်တမှဲၤ သုသုးသုသုးသုသုးအသးန့ၣ် တၢ်ဝဲန့ၣ်လီၤ. ပယီၤသုးမီၤစိရိၤန့ၢ်ဝဲဒၣ်သုတၢ်လီၢ်တၢ်ကျဲတက့တက့တက့ ခီဖျိလၢ သုတအဲၣ်ဒိး မၤပ့ၤပိာ်သုသးဘၣ် မၤရှုံးသးဘၣ် မၤမတၤဒုသးဘၣ်အဃိသတးန့ၣ် တၢ်သ့ၣ်တဖၣ်န့ၣ်န့ၣ် သုသုးသးတစဲး နထံၣ်ဧါ ပှၤတဲဒၣ်ပှၤဟဲကိးလီၤပယီၤန့ၣ်ဧါ အဝဲဒၣ်ပှၤဟဲကိးလီၤပယီၤ, ပယီၤဟဲအိၣ်သဝီဖျၢၣ်န့ၣ် ဟဲအိၣ်တက့ၢ်လီၤ ခီထဲန့ၣ်တကဲလီၤ. ခီဖျိလၢ ရှ့ပ့ၤ ပှၤကညီတဲအၢ မၤဃုာ်တကဲလၢၤဘၣ်, ပှၤကညီသုးတစဲး ပယီၤဟဲသုးတစဲး, ပှၤကညီသုးတစဲး ပယီၤဟဲသုးတစဲး, ဘီဒ်န့ၣ် ပှၤကညီတၢ်လီၢ်န့ၣ် အကဲထီၣ်က့ၤလၢပယီၤတၢ်လီၢ်ခဲလၢာ်ခဲဆ့လီၤ. အဃိသတးန့ၣ် အဲၣ်ဒိးတဲဘၣ်သး ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိကိးဂၤဒဲး ဘၣ်ဃးဒီးတၢ်ဂ့ၢ်လၢတၢ်မၤထူမၤလွဲတၢ်ခူၣ်ထူခူၣ်လွဲန့ၣ် သုတဘၣ်လိၣ်တူၢ်လိာ်လၢသုဟီၣ်ကဝီၤအပူၤနီတဂၤတဂ့ၤ. တၢ်ဝဲန့ၣ်န့ၣ် တၢ်မၤဟးဂီၤဒီး တၢ်မၤလီၤမၢ်ဝဲဒၣ် နသု အဝဲဒၣ်ပကတဲလဲၣ် နသု မိၢ်ပၢ်ဖံဖု ဒီးဝဲကီၢ်သူလ့ၤ ဒီးပဝဲဒၣ်ပှၤကညီဖိထူလံၤဖိသ့ၣ်တဖၣ် အတၢ်ဟ့ၣ်သါလၢ အဝဲဒၣ်ကညီကီၢ်အပူၤလီၤ. အဘၣ်လဲၣ်န့ၣ် သုမ့ၢ်က့ၤကွၢ်ကဒါက့ၤန့ၣ် မ့ၢ်က okay ထားလိုက်ပါတော့ ပှၤဟဲခူၣ်ထူလၢသုတၢ်လီၢ်တၢ်ကျဲ သုဘၣ်ဟ့ၣ်ဆိဘၣ်လၢသုစ့သုပှဲၤသုမတၤဒု ဝံၤဘျီဒ်န့ၣ်န့ၣ် သုအီဘၣ်ထံတကဆှီ တကးဒံးဘၣ်န့ၣ် နသုဟးဃုအီၣ်ဃုအီက့ၤ ဒ့ၣ်တဘၣ်ညၣ်တဘၣ်မတၤဒုတဘၣ် တၢ်သုလၢသုအိၣ်လၢသုသဝီသ့ၣ်သုတၢ်လီၢ်တၢ်ကျဲန့ၣ် အိၣ်ထဲလၢသုဟးဃုအီၣ်က့ၤဒ့ၣ်ညၣ်တၢ်အီၣ်တၢ်အီ အဝဲဒၣ်တၢ်ဒိးတၢ်လၤဒီးဒီး သုလုၢ်လီၤအီၣ်သုသးသမူ သုအိၣ်မူတနံၤဂီၢ်တနံၤဂီၢ်. တၢ်တဒူၣ်န့ၣ်န့ၣ် ပှၤလဲၤမၤဟးဂူာ်ဟးဂီၤသုတၢ်ခဲလၢာ်ဘျီန့ၣ် ခါဆူညါနီၢ်ခံနံၣ်သၢနံၣ်န့ၣ် သုကလဲၤအီၣ်လဲၤအီက့ၤကဲလီၤ. အဃိန့ၣ် သုကဘၣ်ဆၢထၢၣ်ဒူဒူ, သုတဘၣ်လိၣ်ဆၢထၢၣ်တဂၤခံဂၤတဂ့ၤ, ဒီးဆၢထၢၣ်ဒူဒူဒီးပာ်ဖျါထီၣ်သးဒူဒူ. သုတဘၣ်လိၣ်ကိၢ်လၢလၢ ပမ့ၢ်မၤတၢ်ဝဲအံၤ ပှၤကဟဲမၤသံပှၤလၢဟံၣ်ပူၤ, ပမ့ၢ်မၤတၢ်ဝဲအံၤန့ၣ် ပှၤကမၤလီၤမၢ်ပှၤ. ယကတဲသု, သုဆၢထၢၣ်မ့ၢ်ဘူၣ်မးလီၤ, တၢ်ဝဲအံၤန့ၣ် သုခိၣ်သုနၢ်နာ်က့န့ၣ် အတၢ်သ့ၣ်ညါတၢ်သးဆးကအိၣ်လီၤ. ဝဲအံၤန့ၣ် ပှၤဟဲခူၣ်ထူခူၣ်လွဲ မၤဟဲမၤဟးဂီၤဝဲဒၣ် နသုအဝဲဒၣ်ပှၤထူလံၤဖိသ့ၣ်တဖၣ်လၢအပူၤကွံာ်သ့ၣ်တဖၣ် တၢ်လီၢ်တၢ်ကျဲလၢအမ့ၢ်ဒၣ်ပှၤကညီအတၢ်န့ၢ်သါန့ၣ်, သုတဘၣ်လိၣ်တူၢ်လိာ်ဒီး အဝဲဒၣ် အုၣ်လီၤတဂ့ၤ. အဘၣ်လဲၣ်န့ၣ် သုက့ၤကွၢ်ကဒါတခါ, အကဲဘျုးကဲဖှိၣ်လၢသုဂီၢ်မနုၤလဲၣ် နီၣ်ဂံၢ်တၢ, အကဲဘျုးကဲဖှိၣ်လၢထံကီၢ်အဂီၢ်မနုၤလဲၣ် နီၣ်ဂံၢ်ခံ, ဒီးအကဲဘျုးကဲဖှိၣ်စ့ၢ်ကီးလၢ တၢ်မတၤဒုအဂီၢ်လၢသုဂီၢ်လဲၣ် သုက့ၤဆိကမိၣ်ကဒါစ့ၢ် သုက့ၤဆိကမိၣ်ကဒါစ့ၢ်. အဃိန့ၣ် တၢ်တခါလၢအဝဲတကဲဘျုးကဲဖှိၣ်လၢ ပှၤကညီဖိအဂီၢ်နီတခါဘၣ်လၢ ဟဲမၤလၢကညီကီၢ်အပူၤန့ၣ် သုကဘၣ်ထီဒါအီၤဒူဒူလီၤ. ခဲခဲအံၤ social media အခဲအံၤတဲသု, သုတဘၣ်ပျံၤတၢ်နီတမံၤမံၤဘၣ်. တၢ်လၢသုထီဒါန့ၣ် သုအိၣ်ဒီးသု reason, သုအိၣ်ဒီးသု rights သုတၢ်ခွဲးတၢ်ယာ်လီၤ. ခိၣ်နၢ်ခဲခဲအံၤန့ၣ် အဝဲအဲၣ်ဒိးဝဲဒၣ်ဒ်လဲၣ်န့ၣ် ယအဲၣ်ဒိးတဲသု, မ့မ့ၢ်ထံဖိကီၢ်ဖိကမျၢၢ်အတၢ်ခွဲးတၢ်ယာ်န့ၣ် အတအဲၣ်ဒိးဟ့ၣ်ဝဲဒၣ်ဘၣ်. မ့မ့ၢ်လၢထံဖိကီၢ်ဖိအတၢ်, ထံဖိကီၢ်ဖိအမူဒါန့ၣ် အဲၣ်ဒိးဟ့ၣ်ဝဲဒၣ်လၢလၢပှဲၤပှဲၤ, တၢ်ဝဲန့ၣ်တဘၣ်ဘၣ်. တၢ်ဝဲန့ၣ်တဘၣ်ဘၣ်. အဃိသတးန့ၣ် ယအဲၣ်ဒိးတဲဘၣ်သးထံဖိကီၢ်ဖိန့ၣ်, သုလီၤတၢ်ခိတၢ်သွဲမ့ၢ်ဧါ, သုဆါအီၣ်ကျီၢ်တဒုသုဘၣ်ဟ့ၣ်စါလဲၣ်, သုလဲၤဆါမှံၤသၣ် 1 ကံလိသုဘၣ်ဟ့ၣ်အခိစါလဲၣ်, သုလဲၤနီၣ်ချံတဝီတဝဲဟးက့ၤတဝီန့ၣ် သုဘၣ်ဟ့ၣ်ချံခိစါလဲၣ်, သုစ့တဘ့ၣ်န့ၣ် သုဘၣ်ဟ့ၣ်အခိစါလဲၣ်. တၢ်ဝဲန့ၣ်န့ၣ်, တၢ်ဝဲန့ၣ်န့ၣ် အဝဲဒၣ်ထံဖိကီၢ်ဖိ အ responsibility လၢအမ့ၢ်ဒၣ်ထံဖိကီၢ်ဖိအမူဒါလၢကဘၣ်ဟ့ၣ်ဝဲဒၣ် မ့ၢ်လံ. Okay, ထံဖိကီၢ်ဖိမၤပှဲၤအမူဒါလံ. ဘၣ်မနုၤအဃိသးလၢဘၣ်ဃးဒီး rights ထံဖိကီၢ်ဖိအတၢ်ခွဲးတၢ်ယာ် လၢခိၣ်နၢ်မၤတၢ်တဘၣ်ဘၣ်, အဝဲထံဖိကီၢ်ဖိတဲတသ့ဘၣ် တဲတဘူၣ်ဘၣ်, ဘၣ်ပ့ၤတံၢ်ဂၤထံဖိကီၢ်ဖိအတၢ်ခွဲးတၢ်ယာ်န့ၣ် ဘၣ်မတၤဒုအဃိသးလဲၣ်. ထံကီၢ်ကိးဘ့ၣ်ဒဲးန့ၣ် ဝဲအိၣ်ဒီးတၢ်ခွဲးတၢ်ယာ်ဒီးမူဒါ ထံဖိကီၢ်ဖိမၤအမူဒါမ့ၢ်လၢပှဲၤ, မ့ၢ်လၢပှဲၤန့ၣ် ခိၣ်နၢ်နာ်က့ကဘၣ်မၤအမူဒါလၢပှဲၤလီၤ. အဃိသတးအဃိန့ၣ် စကဲမူအဲၣ်ဒိးဟဲတဲ ဟဲဒုးသ့ၣ်ညါဘၣ်ဃးဒီးဝဲဒၣ်တၢ်ဂ့ၢ်ဝဲအံၤန့ၣ် encourage ဝဲဒၣ် ယအဲၣ်ဒိးတဲသဝီတဖျၢၣ်လၢ ဖဲမုၢ်ကၢၤန့ၣ်မ့ၢ်နီၤ, အဝဲ ယအဲၣ်ဒိးတဲလၢ သုတဘၣ်လိၣ်ဟ့ၣ်အဆၢအူတဂ့ၤ. အဘၣ်လဲၣ်န့ၣ် တၢ်ဖံးတၢ်မၤအိၣ်လၢ သုမူဒါအိၣ်လၢသုကဘၣ်တြီဆၢဝဲဒၣ်သုကစၢ်တၢ်လီၢ်တၢ်ကျဲလီၤ. ခဲခါအံၤ ကညီဒီကလုာ်စၢဖှိၣ်ကရၢလၢဘၣ်တၢ်ကိးလၢ KNU မ့ၢ်မၢတရူးဟဲမၤလၢသုတၢ်လီၢ်တၢ်ကျဲသုတတူၢ်လိာ်ဘၣ်. သုမ့ၢ်တဲအါဒၣ် မ့ၢ်ဘၣ်သးသိဘၣ်သးအနးလၢကျိဖီခိၣ်မတၤဒုဖီခိၣ်န့ၣ် နသုလဲၤတဲအီၤလၢအဝဲသ့ၣ်ကဲအကြမ်းဖက်အာဏာရှင်န့ၣ်လီၤ. အဘၣ်လဲၣ်န့ၣ် တၢ်လၢအဝဲဒၣ် ခိၣ်နၢ်ဒီးထံဖိကီၢ်ဖိန့ၣ် မ့ၢ်အဝဲဒၣ် ဟံးလီၤ အဝဲဒၣ် ဟံးဆူၣ် တဲဆူၣ်တဲ တဲမၤဆူၣ်မၤစီၤထံဖိကီၢ်ဖိလၢ သူကျိသူဝၣ် တၢ်စုကဝဲၤအိၣ်အဃိန့ၣ် မၤဆူၣ်မၤစီၤသုန့ၣ် အဝဲန့ၣ်န့ၣ် သုကဘၣ်သ့ၣ်ညါသုခိၣ်သုနၢ်တၢ်ပာ်သး လၢသုဖီခိၣ်ဒီးအမၤတၢ်လၢသုဂီၢ်တမၤတၢ်လၢသုဂီၢ်န့ၣ် သုကစၢ်ဘၣ်ပဲာ်ထံနီၤဖးကဒါက့ၤ. အဃိန့ၣ် မ့မ့ၢ်ဘၣ်ဖုးခိၣ်နၢ်လၢအဂ့ၤ တၢ်ဝဲအံၤသဝီဝဲန့ၣ် တတူၢ်လိာ်ဘၣ် အဝဲဒၣ်တၢ်လီၢ်ဝဲန့ၣ်န့ၣ် ပှၤထူလံၤဖိတတူၢ်လိာ်ဘၣ်န့ၣ် တကြၢးမၤဝဲဒၣ်ဘၣ်. ဒီးအတၢ်ခွဲးတၢ်ယာ်တအိၣ်စ့ၢ်ကီးဘၣ်. အဃိန့ၣ် ယအဲၣ်ဒိးတဲဘၣ်သးပှၤကီၢ်သူလ့ၤဖိကိးဂၤဒဲးလၢအိၣ်လၢထံလီၢ်ကီၢ်ပူၤန့ၣ်, ဒ်သိးဒီးသုခိၣ်သုနၢ်တဲလၢ ဒၢးတဖျၢၣ်သုဘၣ်လဲၤသုး, ဒၢးတဖျၢၣ်တဂၤ တဟုးတဂၤ ဘၣ်လဲၤသုး, သုလဲၤလံ. သုစ့အိၣ်စ့ခိကိးနံၣ်ဒဲးသုဟ့ၣ်လီၤလံ. သုစဲးမတၤဒုအိၣ် စဲးမတၤဒုအိၣ် သုးဃုာ်လၢစဲးဘ့ခိကိးန့ၣ် သုဟ့ၣ်လီၤလၢလၢပှဲၤပှဲၤလံ. ဘၣ်မနုၤအဃိသတးလၢ နသုတၢ်ခွဲးတၢ်ယာ်သုတဒိးန့ၢ်ဘၣ်ဘၣ်လဲၣ်. သုကဘၣ်ဃ့ထီၣ်သုတၢ်ခွဲးတၢ်ယာ်, သုပှၤကလုာ်အိၣ်လၢဟီၣ်ခိၣ်ဒီတဖျၢၣ်လီၤ. ခီဖျိလၢသုဃ့ထီၣ်တၢ်ခွဲးတၢ်ယာ်လၢ အဘၣ်ဘျီးဘၣ်ဒါလီၤ ခိၣ်နၢ်တဘှါရှဲန့ၢ်နသုဘၣ်န့ၣ်, သုထီဒါအီၤလၢတမ့ၢ်လၢသုလဲၤခးသံအီၤဘၣ်, သုထီဒါအီၤလၢပတတူၢ်လိာ်ဘၣ်တဖျၢၣ်လီၤန့ၣ်, အမ့ၢ်ဟဲမၤဆူးမၤဆါသုဟဲဖီၣ်သုခီဖျိလၢ သုမၤဟးဂီၤအသု သုအလၤကပီၤကဲန့ၣ်ခီန့ၣ် တီၢ်ထီၣ်လဲၤလဲၤခိၣ်န့ၣ် အဘၣ်လဲၣ်န့ၣ် တၢ်ဝဲန့ၣ်က save ဝဲဒၣ် ပှၤကညီ ကညီကီၢ်ဒီတဘ့ၣ်လီၤ. နမၤအီၣ်မၤအီၣ် နကဲပှၤထူလံၤဖိဒီး နမၤမတၤဒ်လဲၣ် နဟးဃုအီၣ်ညၣ် ဃုအီၣ်ဒံၣ်, တနံၤဂီၢ်တနံၤဂီၢ်နအီၣ်ယကဲန့ၣ်, နလဲၤဃုအီၣ်တၢ်ဒိးတၢ်လၣ်ဘီၣ်အမတၤဒ်လဲၣ် နဟးဃုအီၣ်ယကဲန့ၣ်, တၢ်တဒူၣ်န့ၣ် ပှၤပ့ၤဝဲနၤခဲလၢာ်ခဲဆ့လံဘျီဒုန့ၣ် နကလဲၤအီၣ်လဲၤအီက့ၤကဲလီၤ. တၢ်န့ၣ်သုဘၣ်သ့ၣ်ညါတခါလၢ သုခိၣ်သုနၢ်ပာ်သံက့ၤသုဂီၢ် ယတဲသုတၢ်န့ၣ်တဘၣ်ယၤ, တထူဆါလၢၤပာ်သံသုဘၣ် ယတဲသု, တထူဆါလၢၤပာ်သံသုဘၣ်. အဘၣ်လဲၣ်န့ၣ် တၢ်အီၣ်ဒီးအိၣ်တၢ်ဝဲန့ၣ်လီၤဒီး ဝဲလဲၤပ့ၤဝဲအကျဲလၢာ်လံဒီး, ဝံၤန့ၣ် တနီၤနီၤန့ၣ် ကလဲၤခူၣ်ထူခူၣ်လၢလၢထံကျိဝဲန့ၣ်န့ၣ် ပှၤစ့အိၣ်ဘူးလၢထံကျိ, ပှၤဃုာ်အိၣ်ဘူးလၢထံကျိန့ၣ်, တအဲၣ်ပှၤမၤအီၣ်လၢၤဘၣ်လၢကခူၣ်ထူခူၣ်လၢ ဃ့ပှ့ၤပှၤတၢ် ပှၤမ့ၢ်တဆါဘၣ်န့ၣ် သုတဆါဘၣ်နာ်က့န့ၣ်, သုမ့ၢ်တဆါဒီးသုတန့ၢ်စ့ဘၣ်န့ၣ် ပကဘၣ်သ့သုတၢ်လီၤ. အဝဲန့ၣ်ခိၣ်နၢ်သ့ၣ်တဖၣ်အတၢ်ပာ်သူၣ်ပာ်သးလၢကမျၢၢ်အဖီခိၣ်ဧါန့ၣ် သုက့ၤကွၢ်ဒီးပဲာ်ထံနီၤဖးကဒါက့ၤ. ယကတဲသုနီၤ, မူဒါလၢသုဘၣ်မၤန့ၣ် သုမၤလံ. တၢ်ခွဲးတၢ်ယာ်လၢသုကြၢးဒိးန့ၢ်ဘၣ်, တဲဖျါထီၣ်တၢ်တူၢ်ဘၣ်, တဲဖျါထီၣ်တၢ်ဘၣ်သးမးန့ၣ် ပှၤမ့ၢ်တတူၢ်လိာ်သုလၢ တဲဖျါထီၣ်တၢ်ကဲန့ၣ်ဘၣ် သုဘၣ်ဟးပျံၤဒံးတၢ်ဒ်န့ၣ်, သုခိၣ်သုနၢ်န့ၣ် သုပာ်ကဲလၢပယီၤမီၤစိရိၤသ့လံ. စကဲမူကတဲသု, အယဝဲသ့ၣ်ခူၣ်ထူခူၣ်လၢဒီး ဟဲလၢဟဲဘါပၠးဝဲဒၣ်လၢမနုၤလီၤ. ကမဒုးန့ၢ်က့ၤသုထံသုကီၢ်မ့ၢ်ဧါ, တမ့ၢ်ဘၣ်. အကပာ်လီၤဒိသံသု, အကပာ်လီၤဒိသံသု. အဘၣ်လဲၣ်န့ၣ် ခဲခဲအံၤပှၤတဒူၣ်န့ၣ် ဂုာ်ကျဲးစၢးမၤလီၤမၢ်ဝဲဒၣ်ကညီကီၢ် လၢဘၣ်တၢ်ကိးလၢကီၢ်သူလ့ၤ အဒုးဒၣ်လၢ federal အဂီၢ်, ဒုးန့ၢ်ဝဲဒၣ်ပယီၤကဒဲကဒဲအ့ၣ်လိာ်သးအတၢ်စိတၢ်ကမီၤ. ဖဲလၢပယီၤအ့ၣ်လိာ်သးအဆၢကတီၢ်န့ၣ် ပဝဲဒၣ်ပကဟံးန့ၢ်တၢ်ခွဲးတၢ်ယာ်လၢ ပကသူၣ်ထီၣ်ပထံပကီၢ်တမ့ၢ်ဘၣ်. ပယီၤအ့ၣ်လိာ်သးန့ၣ် လဲၤအ့ၣ်ဖီၣ်ဝဲဒၣ်ပယီၤခံ. ဝံၤန့ၣ် ဟဲက့ၤကွဲလီၤတရူးပှဲၤပှဲၤ, ဟဲက့ၤကွဲလီၤယိၤပှဲၤပှဲၤ, ဟဲက့ၤကွဲလီၤပယီၤပှဲၤပှဲၤ, ဟဲက့ၤခူၣ်ထူခူၣ်လွဲ. တကးဒံးဘၣ်န့ၣ် ခူၣ်လၢာ်လၢာ်ခူၣ်လၢာ်လ့တဒူၣ်န့ၣ်, နက့ၤကွၢ်ကဒါလၢအဝဲဒၣ် TNLA ဧါ, တၢ်လီၢ်တၢ်ကျဲန့ၣ် အကဘၣ် အဘၣ်က့ၤဟ့ၣ်လီၤကဒါမ့ၢ်အီၤလဲၣ်တစးတီၤလံဘၣ်. ခီဖျိလၢတရူးတၢ်ဆီၣ်သနံး. အဃိန့ၣ် ပှၤကညီကီၢ်ပူၤန့ၣ် ပကဘၣ်တူၢ်လိာ်တရူးအလီၢ်တအိၣ်ဘၣ်. တၢ်လီၢ်လၢသုတဲလၢတရူးဟဲလီၤမၤထူလံ, ပယီၤဟဲမၤထူလံ, ယိၤဟဲမၤထူလံ, ဟဲဆဲထိမံၤ ဟဲဆဲထိမံၤထိသၣ်လၢ သုခိၣ်သုနၢ်လၢာ်လံန့ၣ် အဝဲန့ၣ်သုကဘၣ်သ့ၣ်ညါလၢသုခိၣ်သုနၢ်န့ၣ် ဆါလီၤသုတၢ်လီၢ်လံ. သုခိၣ်သုနၢ်ဆါလီၤသုတၢ်လီၢ်တၢ်ကျဲလံန့ၣ် သုကဆ့ၣ်နီၤကွၢ်ကဲဒီးကဲကဲန့ၣ်လၢယကးသု. သုမ့ၢ်ပျဲလိာ်ဝဲဒၣ်သုခိၣ်သုနၢ်လၢကဆါလီၤသုတၢ်လီၢ်တၢ်ကျဲ, ပှၤထူလံၤဖိတၢ်ဖံးအီၣ်မၤအီၣ်အလီၢ်ထဲထဲန့ၣ်န့ၣ်, သုန့ၣ်သုတၢ်တအိၣ်နီတမံၤမံၤလၢၤဘၣ်. အဃိန့ၣ် ပဝဲဒၣ်ပှၤကညီဖိမၤတၢ်ပၢၢ်ဆၢလၢမနုၤအဂီၢ်လဲၣ်မ့ၢ်ကါ, ကဒီသဒၢထံဖိကီၢ်ဖိအတၢ်ဖံးအီၣ်မၤအီၣ်အလီၢ်တမ့ၢ်ဧါ, ကဒီသဒၢထံဖိကီၢ်ဖိလၢတၢ်ကဟဲမၤဆူၣ်မၤစီၤအီၤတမ့ၢ်ဧါ. ခဲခဲအဝဲသ့ၣ်ကစၢ်က့ၤမၤဆူၣ်မၤစီၤဝဲဒၣ်န့ၣ် သုက့ၤဆိကမိၣ်ပၠးစးတထံၣ်, တရားဝင်ဧါ. အအံၤခီဖျိလၢ media အဖီခိၣ်အဃိသတးန့ၣ်, ကမျၢၢ်သ့ၣ်တဖၣ်န့ၣ် တဲဒၣ်ဘူၣ်ထီၣ်က့ၤတကဲးတကဲး, မ့တမ့ၢ်ဘၣ်န့ၣ် အဝဲသ့ၣ်ကမၤဝဲဒၣ်ကမျၢၢ်န့ၣ် နးနမးဒဲးလၢတၢ်လၢပသ့ၣ်ညါသ့ၣ်တဖၣ်အံၤဒံး. တၢ်လၢစကဲမူတဲဘၣ်ဃးဒီးလၢ ခိၣ်နၢ်တၢ်မၤအၢမၤသီမၤနးမၤဖှီၣ်ထံဖိကီၢ်ဖိကမျၢၢ်လၢလၢ ကီၢ်သူလ့ၤအပူၤန့ၣ် 25 ရာခိုင်နှုန်းမးန့ၣ် ဘၣ်သ့ၣ်တသ့ၣ်ညါဒံးဘၣ်. အိၣ်တ့ၢ်ဒံးဒီဒူၣ်ဒံး တၢ်လၢယတဲသ့ၣ်တဖၣ်အံၤန့ၣ် ပှၤသုးက့တၢတုၤလၢသုးက့နွံဟဲသံဟဲတဲအဝဲဒၣ် ပှၤသဝီဖိသ့ၣ်တဖၣ်မ့ၢ်တဲသကိး စကဲမူဧၢ နသ့ၣ်ညါတၢ်အံၤန့ၣ် တစဲးတမှဲဒဲးလီၤ. နက့ၤဆိကမိၣ်ဘၣ်စး, တၢ်လၢယသ့ၣ်ညါအံၤလၢယဂီၢ်န့ၣ် ဖးအၢဖးအါလံဒီး လၢအဝဲသ့ၣ်ဂီၢ်န့ၣ် တစဲးတမှဲဒဲးလီၤန့ၣ် အဝဲသ့ၣ်န့ၣ်တူၢ်ဘၣ်တၢ်ထဲလံလံ. တုၤလၢပှၤကညီတဂၤမ့ၢ်ကၠီၤထီၣ်ကျိလံဘျီဒ်န့ၣ်, မ့ၢ်ကဲထီၣ်ခိၣ်နၢ်လံဘျီဒ်န့ၣ်, ထံဖိကီၢ်ဖိကမျၢၢ်ကဘၣ်ပ့ၤထးခိၣ်ကိးဂၤဒဲး, တၢ်ဝဲန့ၣ်န့ၣ် ပှၤကိးဝဲဒၣ် အာဏာရှင် လီၤ. အအံၤဃိၣ်လိာ်ကျိပူၤ မ့ၢ်ယုၢ်အစုၣ်ဧါ မ့ၢ်မတၤဒုအစုၣ်အပျၢ်လဲၣ် မတၤဒုအစုၣ်အပျၢ်လဲၣ် ဖျါထီၣ် လၢတၢ်ဂ့ၢ်မတၤဒုလဲၣ်. အိၣ်ဝဲဒၣ်တၢ်ခူၣ်ထူခူၣ်လွဲတဒူၣ်န့ၣ်န့ၣ် မ့ၢ်ဟိးထီၣ်န့ၣ် ပကခူၣ်ထူခူၣ်လွဲ ခီဖျိလၢပဘၣ်ဒုးဖျိးပယီၤသုးမီၤစိရိၤ, နလဲၤခူၣ်ထူခူၣ်လွဲ ဒုးဖျိးပယီၤသုးမီၤစိရိၤန့ၣ် က့ၤတ့ထီၣ်ဟံၣ်လၢမဲဆီးပူၤ ကံၢ်မဲပူၤ လၢအဝဲဒၣ်မုၢ်ယုၢ်ပူၤ လၢခွဲကလိပူၤ လၢမဲၢ်ရမၣ်ဒုး, နပယီၤသုးမီၤစိရိၤဒုးကဖျိးလဲၤလိာ်သၢနီၤ, ဖျိးဝဲ, ဖျိးဝဲလဲၤလိာ် မ့ၢ်ဝဲန့ၣ် ပကသူၣ်ထီၣ်က့ၤကီၢ်ပယီၤကီၢ်စဲၣ်ဖိလၢ စစ်မှန်တဲ့ ဒီမိုကရေစီ, နက့ၤသူၣ်ထီၣ်တၢ်သွၣ်ခိၣ်န့ၣ် လၢကီၢ်သူလ့ၤအပူၤန့ၣ်, ဘၣ်ဒ်န့ၣ် အိၣ်ဒံးဟးမၤအီၣ်စံးဘှါယဲတနီၤဒံး, ကီၢ်သူလ့ၤ welcome to ကီၢ်သူလ့ၤ rebuild ကီၢ်သူလ့ၤ သုတဘ့တၢ်နီတမံၤမံၤဘၣ်. ယမ့ၢ်နၢ်ဟူန့ၣ် ပှၤ KNU အပှၤ, မ့ၢ် KIC ဧါ, မ့ၢ်မတၤဒုလဲၣ်, မ့ၢ်တဲလီၤတၢ်န့ၣ် အကၠၢဖၠၣ်တၢ်ဖံးတၢ်မၤ, တၢ်လၢကၠၢဖၠၣ်န့ၣ် သုနၢ်ပၢၢ်အခီပညီဧါ. တၢ်လၢကၠၢဖၠၣ်န့ၣ် တၢ်လံၣ်အီၣ်လိအီၣ်န့ၣ် အန့ၣ် အဝဲဒၣ် KNU ခိၣ်နၢ်နာ်က့ အကၠၢဖၠၣ်သမားက့လီၤ. အဘၣ်လီၤ. ဟးက့ထဲပျံၤသူလၢ ယကမၤန့ၢ်က့ၤသုတၢ်ဝဲန့ၣ် ယကဒီသဒၢသုဝဲန့ၣ် မတၤဒုဝဲန့ၣ် အံၤပမၤထူဝဲအံၤန့ၣ် ပကဒုးဖျိးပယီၤသုးမီၤစိရိၤ ပမၤစၢၤဝဲအံၤန့ၣ်လၢသုဂီၢ် ပမၤစၢၤဝဲအံၤန့ၣ် ပလိၣ်ဘၣ်ကျိချံ ပမၤစၢၤဝဲအံၤန့ၣ် ပယီၤ အစ့အိၣ်ဒီဒူၣ်ဒီထၢ မ့ၢ်ဘၣ်သးဒုးဘၣ်သးပယီၤသၢပျၢၤန့ၣ် ဘၣ်လီၤစ့ဒိၣ် ထီၣ်တၢ်ခိတၢ်သွဲရၤနမးဒီး ပှၤကညီလၢအိၣ်လၢထံလၢကီၢ်ဒံးဒီး မ့ၢ်ဟိးလီၤဒီး စ့ပာ်ကီၢ်တအိၣ်နီတခီ ကနဲၣ်လၢအဝဲသ့ၣ်မၤန့ၣ် တမ့ၢ်လိၣ်လၢပယီၤသုးမီၤစိရိၤဟဲမၤသံအပှၤကလုာ်လၢၤဘၣ်. အဝဲသ့ၣ်ကစၢ်မၤန့ၣ် တတးဖိအတၢ်လီၤဒိသံလၢာ်လီၤ. အအံၤတုၤလၢထံကျိထံကွၢ်ဃုအီၣ်ညၣ်တသ့လၢၤ. နဃုအီၣ်တၢ်ဒိးတၢ်လၣ်တအိၣ်လၢၤ. ထံအီၤဒီးဟးဂီၤကဲထီၣ် နလဲၤအီၣ်ဒီးနကဲထီၣ် cancer. ဃုအီၣ်ဒ့ၣ်ဃုအီၣ်ညၣ်တဘၣ်လၢၤ. ပှၤကလဲၤကျီသ့ၣ်, ပှၤကလဲၤကျီသ့ၣ်အဝဲဒၣ်ဟၢ, သ့ၣ်တခိၣ်, ပှၤဘၣ်တၢ်ကမၣ်, ပှၤကျီဝၣ်တခိၣ် ပှၤဘၣ်တၢ်ကမၣ်. နကမျၢၢ်တဒူၣ်န့ၣ် ကဘၣ်အိၣ်က့ၤလီၤ. အတဲဝဲလၢ ပအိၣ်ဒီးသ့ၣ်ပှၢ် ပဘၣ်သူၣ်ဂ့ၤထီၣ်က့ၤကညီကီၢ်, ဘၣ်ဆၢဘၣ်. အဝဲသ့ၣ်န့ၢ်ကျိၣ်န့ၢ်စ့လၢထံဂၤကီၢ်ဂၤလၢကဘၣ်မၤထီၣ်ဝဲဒၣ်, အဝဲဒၣ်ဟၢ, သ့ၣ်ဟၢ, ဝဲဒၣ်ဟၢ တလဲၤခိၣ်ဃၢၤန့ၢ်စၢၤတၢ်မတၤဒုမတၤဒု, အဘၣ်ပျးသးယဲသိး ကန့ၢ် grant ကန့ၢ်ဘၣ်ကျိၣ်စ့လၢထံဂၤကီၢ်ဂၤဃီလီၤ. နဟူသုတသ့ၣ်ညါဘၣ်န့ၣ် ပှၤကမျၢၢ်ဖိဒုးဆိကမိၣ်ဝဲဒၣ်လၢအထံအခိၣ်အနၢ်သ့ၣ်တဖၣ်န့ၣ် အကမၤဂ့ၤထီၣ်န့ၢ်အခိၣ်ဃၢၤန့ၢ်စၢၤ, ဒ်သိးဒီးခိၣ်ဃၢၤန့ၢ်စၢၤ မ့ၢ်ဃံမ့ၢ်လၤကအီၣ်ဘၣ်ဒ့ၣ်ကအီၣ်ဘၣ်ညၣ်လၢ်လၢ်ဆးဆး မုၢ်လၢ်တဂ့ၤ. ပှၤဟးသူၣ်လီၤပျးသုသ့ၣ်လၢမုၢ်ထီၣ်တခိၣ်မုၢ်နိၣ်တခိၣ်, ပှၤကိၢ်ဟုၣ်အီၤဒီဒူၣ်, ပှၤတဲသုလၢကိၢ်သ့ၣ်တန့ၢ်ဘၣ်, ပှၤလဲၤကိၢ်ဟုၣ်ဒီနၤဒီနၤ, ပှၤစိာ်ညါန့ၣ်ဒီနၤဒီနၤ, ပှၤဆါလီၤလၢဝ့ၢ်တကူၣ်န့ၣ် လၢတီအူန့ၣ် ဒီဒူၣ်, အန့ၣ်ပှၤကိးဒၣ်ကၠၢဖၠၣ်. ဂျင်းထည့်ပြည်သူ ဂျင်းထည့်ပြည်သူလား ပြည်သူကို သုံးစားပြီးတော့ ဒီလိုလုပ်ပြမယ် ဒီလိုလုပ်ပြမယ် နဟးသူၣ်လီၤသ့လၢမုၢ်ထီၣ်တခိၣ် မုၢ်နိၣ်တခိၣ် နဒိလီၤတၢ်ဂီၤလၢနမၤပျးဝဲဒၣ်နသူၣ်လီၤသ့ၣ်ဖိမတၤဒုဖိလၢ နကီၢ်သူလ့ၤန့ၣ် နအိၣ်မူမ့ၢ်သ့န့ၣ် နတလိၣ်ဟးသူၣ်သ့ၣ်လၢ သ့ၣ်ဒီဒူၣ် ဃံလၤတဘီ, ထံကျိထံကွာ်သ့ၣ်တဖၣ်န့ၣ် ဃံလၤတဘီ, တၢ်ထူးတၢ်တီၤအိၣ်ဒီဒူၣ်ကီၢ်သူလ့ၤအပူၤန့ၣ်, တၢ်ယိာ်တၢ်နးတရဲတခါတဒု ကအီၣ်ဝဲဒၣ် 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 မၤအီၣ်ဝဲဒၣ် မၤအီၣ်ဝဲဒၣ်ဘျီန့ၣ် ကလဲၤထူးသူၣ်ထီၣ်ဝဲဒၣ် အဝဲဒၣ်အဟံၣ်လၢယိၤကီၢ်န့ၣ်, လဲၤသူၣ်ထီၣ်ဟံၣ်လၢယိၤကီၢ်ဝံၤလီၤဒ်န့ၣ် မၤဝဲဒၣ်ဒ်လဲၣ်နသ့ၣ်ညါ, ဟးပှ့ၤဝဲဒၣ်ယိၤ, ပှၤယိၤဖိ, ယိၤဖိလၢအသံတဒုန့ၣ် အတၢ်ဂီၤခိၣ်, ဘျီက့ၤဒိးကဲထီၣ်သးလၢပှၤယိၤကီၢ်ဖိ, ဘျီလဲၤအီၣ်တူၢ်အီၣ်ကလီၤတၢ်လၢကညီကီၢ်ပူၤန့ၣ် ပှၤကညီလၢအိၣ်လၢကညီကီၢ်ပူၤတဒုန့ၣ်, ကဲသုးတဒုန့ၣ် အနံၣ်လၢ 20 30 တအီၣ်ဘၣ်တၢ်နီတမံၤ ပှၤကညီလၢအီၣ်ယူၤတံၢ်သးဒိလီၤတၢ်တဒုနီတမံၤလၢထံကီၢ်ဒီးပှၤကလုာ်အဂီၢ်, နဆိကမိၣ်ပျဲစါ, အန့ၣ်န့ၣ်, ပှၤသုးက့ခံလၢပှၤသုးက့သၢအတၢ်တူၢ်ဘၣ်. နကွၢ်လဲၤစါလၢသုးက့ခံခိၣ်နၢ်န့ၣ်, အဟံၣ်အိၣ်လၢတီအူပူၤန့ၣ်, တီအူဝ့ၢ်ပူၤန့ၣ်, မ့ၢ်တမၤသကိးလၢပယီၤသုးမီၤစိရိၤဘၣ်န့ၣ်, အဟံၣ်တဒုန့ၣ် ပယီၤသုးမီၤစိရိၤ အဝဲဒၣ်ကပာ်မူပာ်ဂဲၤအီၤ နဆိကမိၣ်ဝဲ တၢ်ဝဲန့ၣ်လီၤ ယတဲသု, နမ့ၢ်တဲနသးအံၤန့ၣ်သံလီၤ. မ့ၢ်ဟီန့ၣ် ပမၤလၢပပှၤကလုာ်အဂီၢ်, မၤလၢပပှၤကလုာ်အဂီၢ်, ခူၣ်ထူခူၣ်လွဲခူၣ်ယူၤတံၢ်ခူၣ်ဒူၣ်သးဒီလီၤသး, ပှၤအီၣ်ယူၤတံၢ်အီၣ်သးဒီလီၤလၢလဲၤလီၤဒီး တသ့ၣ်ညါတသံၣ်ခီၣ်တၢ်နီတခီၣ်. အသ့ၣ်ညါလၢကဟးထၢအီၣ်ဝဲဒၣ် ပှၤတဂၤန့ၣ်အပှ့ၤကျီၢ်ပှဲၤဒု, ပှၤတဂၤန့ၣ်ဆါကျီၢ်ပှဲၤဒု, ပှၤန့ၣ်ဆါမှံသး 1 ကံလိန့ၣ် အဝဲအကီၢ် 10 န့ၣ်ကွၢ်ဝဲ. နကွၢ်စးလၢသုးက့ယဲၢ်န့ၣ် ပှၤလဲၤဆါမိၢ်ဟဲသး 1 ကံလိန့ၣ် အဝဲဒၣ်အခိ 10 နမိၢ်ဟဲသး 1 ကံလိန့ၣ် နကစၢ်ဘၣ်တပီၢ် 20, နဘၣ်ဟ့ၣ်ပၠးအခိ 10, နဟဲစိာ်လၢချံလဲ, နဟးဘၣ်က့ၤစၢ်ကဒါ နမိၢ်သးတခါန့ၣ် 1 ကံလိန့ၣ်တပီၢ် 50, မတၤတဂၤပှ့ၤအီၣ်နတၢ်ကန့ၢ်ဒီးလီၤ. မတၤလဲၣ်ပှ့ၤအီၣ်နတၢ်ကန့ၢ်ဒီးလီၤ. လီၤတိၢ်သံလီၤကတၢ်, ဆ့ၣ်နီၤအီၣ်တၢ်လဲၤလဲၤ, သ့ၣ်ညါမးလဲၤထီၣ်လဲၤထီတၢ်ဘၣ်. အဃိန့ၣ် ယအဲၣ်ဒိးတဲဘၣ်သးဒီပုၢ်ဝဲၢ်ကမျၢၢ်ကိးဂၤဒဲး, တၢ်လီၢ်တၢ်ကျဲလၢသုခိၣ်သုနၢ် မ့ၢ်ဆါလီၤလၢကလုာ်ဂၤလၢအမ့ၢ်ဝဲဒၣ်ယိၤမ့ၢ်ဂ့ၤ, တရိးမ့ၢ်ဂ့ၤ, သုမ့ၢ်ထံၣ်လၢတရိးဟဲမၤခူၣ်ထူခူၣ်လွဲလၢသုတၢ်လီၢ်တၢ်ကျဲ, သုမ့ၢ်ထံၣ်ဝဲဒၣ်ယိၤဟဲမၤခူၣ်ထူခူၣ်လွဲလၢသုတၢ်လီၢ်တၢ်ကျဲန့ၣ်, ထီဒါတထံၣ်ဃီ, တၢ်န့ၣ်သုတၢ်, တၢ်န့ၣ်သုတၢ်, တမ့ၢ်သုခိၣ်သုနၢ်တဒူၣ်န့ၣ်အတၢ်ဘၣ်. မ့ၢ်ဝံၤန့ၣ် ခိၣ်နၢ်တဒူၣ်န့ၣ်မး, နတဲလၢလၢခိၣ်နၢ်မ့ၢ်တဂ့ၤဘၣ်ဖျိး ဖျိးလီၤသးကဘိဧါ, အိၣ်ကနဲၣ်တၢ်ကမၣ်ကိးဂၤဒဲး, အိၣ်ကနဲၣ်မၤကမၣ်တၢ်ကိးဂၤဒဲး, ဝဲတဂၤမ့ၢ်ဖျိးဝဲတဂၤ ဝဲတဂၤကတဲဖျါဝဲတဂၤဒီး ဖျိးလီၤသးဘူၣ်ဝဲလဲၣ်, ကွၢ်လီၤသးမဲာ်မးတဘူၣ်ဒီး အအံၤန့ၣ် ဟးဆါအီၣ်ဝဲဒၣ်ကစၢၢ်ကလိမံၤလၢာ်လံ. အအံၤစးအီၣ်လၢထံကျိထံကွာ်အမံၤဒီး, အဃိသတးန့ၣ် တဲသု, ပှၤကညီလၢတဲလၢကမၤလၢ ကညီဒီကလုာ်စၢဖှိၣ်ကရၢ, ပှၤမ့ၢ်မၤလၢကညီဒီကလုာ်စၢဖှိၣ်ကရၢန့ၣ် ကညီဒီကလုာ်အတၢ်ဘၣ်သးန့ၣ် အကဘၣ်သ့ၣ်ညါဝဲ. ကညီဒီကလုာ်တဘၣ်သးကီၢ်စၢဖှိၣ်, ကီၢ်အါထီၣ်ကီၢ်ပူၤကီၢ်စၢဖှိၣ် အါထီၣ်ကီၢ်ပူၤကီၢ်, နကီၢ်စၢဖှိၣ်နမၤနံၣ် 70 ပှၤမ့ၢ်ဟ့ၣ်နၤန့ၣ် ပှၤဟ့ၣ်နၤဖးယံာ်လံ. ဝဲဒၣ် Facebook အခီၣ်တူာ်န့ၣ် တဘၣ်လိၣ်ဟဲ comment ပှၤဘၣ်. ပတလိၣ်ဘၣ် Facebook အခီၣ်တူာ်လၢပတၢ်အိၣ်မူအပူၤဘၣ်. တၢ်လၢပကဲထီၣ်ပှၤကညီန့ၣ်, ပမ့ၢ်ဘၣ်ဟးအိးထီၣ်ဝဲဒၣ် Facebook အခီၣ်တူာ်မးဟး comment ပှၤညီန့ၣ် ပတအိၣ်မူဘၣ်တခါညါအံၤ ပကမၤသံလီၤပသးလီၤ. တိၢ်နီၣ်ဂၤ ဒီးသု Facebook အခီၣ်တူာ်တဒူၣ်န့ၣ် သုဟးကွဲးတရီတပါယၤ သုကွဲး ကွဲးဖဲသုကွဲးကဲ, ကွၢ်လၢသုဆၣ်သုဖိဘဲကဲလဲၣ်, ကွၢ်လၢသု type သုလံာ်လၢသုကွဲးကဲလဲၣ်, ကွၢ်ဖဲသုကမၤ အဃိန့ၣ် ယအဲၣ်ဒိးတဲ, ဆၢထၢၣ်ဒူဒူ, သုတၢ်လၢသုကစၢ်မး သုဂုာ်န့ၢ်မ့ၢ်တဘူၣ်ဘၣ်န့ၣ် တဃၣ်ညါကဲပှၤကညီတဂ့ၤ. တမ့ၢ်လၢသုကအိၣ်မူဖဲသုအစိၤအံၤဘၣ်. သုဒံၣ်သုဖိလၢခါဆူညါကဘၣ်အိၣ်မူထွဲဒံးဒီဒူၣ်ဒံး. အဃိန့ၣ် မၤန့ၢ်မိၢ်နီၢ် စ စောက်ပိုတွေပါဟာ။ စောက်ပိုတွေဆို လာမနားမထောင်နဲ့လေ ခွေးသဒါဥစ္စာ ဟမ်။ အအံၤလၢသုးက့ခံတခါဒံး, တၢ်ဖဲမုၢ်ကခါန့ၣ်ဘၣ်ဒီးသုးက့သၢ. ကွၢ်ဒံး. နကွၢ်စၢ်ထံကျိန့ၣ် တၢ်လီၤဂာ်ထံကျိ ကပ့ၤလဲလဲလီၤဒီး တၢ်သးဝံၣ်တဖျၢၣ်အံၤ သးကညီၤဝဲလၢပှၤသးဝံၣ်အါ တၢ်သဘျ့မ့ၢ်န့ၣ် ဟဲက့ၤလၢကီၢ်သူလ့ၤ နတၢ်သဘျ့တဃၣ်ညါတန့ၢ်ဘၣ် ယဲၢ်ပူၤန့ၣ် နကဘၣ်က့ၤကွၢ်ဝဲဒၣ်ပှၤသွၣ်ခိၣ် အဃိသတးန့ၣ် ယအဲၣ်ဒိးတဲသု, ကမျၢၢ်ထံဖိ ကမျၢၢ်ထံ ကမျၢၢ်ထံဖိကီၢ်ဖိန့ၣ်, ကမျၢၢ်ထံဖိကီၢ်ဖိ ဘၣ်ကီဘၣ်ခဲလၢ သုးမီၤစိရိၤအတၢ်ဆီၣ်သနံး, ဘၣ်ကီဘၣ်ခဲလၢတၢ်ဖံးအီၣ်မၤအီၣ်လံ. အဝဲသ့ၣ်လဲၤမၤဝဲကဒီးန့ၣ် တထူဆါလၢလဲၤပာ်လီၤဒိကမျၢၢ်ဘၣ်န့ၣ် အဃိန့ၣ် သုက့ၤဆိကမိၣ်ကဒါစ့ၢ် သုခိၣ်သုနၢ်အတၢ်ဖံးတၢ်မၤ ဒီးအတၢ်စံးတၢ်ကတိၤသ့ၣ်တဖၣ်န့ၣ် ခဲခဲအံၤန့ၣ် ဖုဘီကဲထီၣ်အဝဲဒၣ်ပဒိၣ်လံ. အဘၣ်လဲၣ်န့ၣ် တၢ်လၢပဒိၣ်န့ၣ် ဘၣ်ဟးအိၣ်သကိးဝဲဒၣ် အဝဲ ကလဲၣ် အထံဖိကီၢ်ဖိယါ, အပဒိၣ်တဒူၣ်န့ၣ် အိၣ်လၢအဝဲဒၣ်မဲၢ်စီၤပူၤ အိၣ်လၢခံမဲာ်ပူၤ ဆ့ၣ်နီၤကိးပသူကိးပတီၤယဲန့ၣ်လီၤဒီး လၢအဝဲဒၣ် Of course, that's the reason. မ့ၢ်ဘျီဒ်န့ၣ် ဘျီခဲအံၤ ထံလၢဖုဘီဟးဟ့ၣ်ဂံၢ်ဟ့ၣ်ဘါဝဲဒၣ်ကမျၢၢ်ထံဖိကီၢ်ဖိအသဝီဖိသ့ၣ်တဖၣ်န့ၣ် သုးတမၤသုးတၢ်မၤ ပဒိၣ်အီၤဒ်လဲၣ် ဖျဲလၢအဝဲဒၣ်ဒုးယၤ, အဝဲသုးခိၣ်သုးနၢ်လၢဒုးယၤတကပၤ လဲၤအိၣ်သကိးကဒါလၢ အဝဲထံဖိကီၢ်ဖိ villagers အဃိန့ၣ် ထံရူၢ်ကီၢ်သဲး ပြောပြ လၢာ်လံဒီး တၢ် ပြောပြ တဘၢဘၢန့ၣ်န့ၣ် တနီၤနီၤတထံၣ်ဒံးတၢ်ဒံးဘၣ်န့ၣ် အိၣ်ဒံး ပှၤကညီလၢကဲဒိၣ်ကဲထီသ့ၣ်တဖၣ်န့ၣ် မၤသကိးလၢခိၣ်နၢ်, ဒိးသန့ၤသးလၢခိၣ်နၢ်လၢအဒိၣ်အထီ, ဝံၤလီၤန့ၣ် မၤမနုၤလဲၣ် မၤအီၣ်စံးဘှါယ့, တမ့ၢ်ကဲခိၣ်ကဲနၢ်ဘၣ်နာ်က့ ခီဖျိလၢစ့အိၣ်အဃိန့ၣ် အရှဲဝါအိၣ်ဘျီန့ၣ် ဟးဟံးစိဟံးကမီၤဒ်သိးဒီးလၢ အဝဲသ့ၣ်ကဲခိၣ်ကဲနၢ်ဒီးယ့လီၤ. အဝဲန့ၣ်န့ၣ် တၢ်အိၣ်မူ အအံၤယၤအံၤယစ့အိၣ်လီၤ, ယၤအံၤယကျိအိၣ်လီၤ. ဘျီဒုးသိၣ်ခိၣ်နၢ်တဂၤန့ၣ် တမ့ၢ်အစ့အိၣ်ကျိအိၣ်ထဲန့ၣ်ထၢဘၣ်. ပီထီဘၣ်သုးခိၣ်တစဲးဖိလီၤ. လဲၤဒိးသန့ၤသး လဲၤထီၣ်လၢကျိလၢစ့တစဲးတမှဲးဖိ, ပှၤလဲၤဟ့ၣ်လီၤပျဲလၢအစံးဘှါယ့နီၢ် အခီၣ်ထံးဖိတစဲးတမှဲးန့ၣ် အိၣ်ဟိ စးယၤဘံ, မၤန့ၢ်လံ အီၣ်န့ၢ်လံ, ဟးဒိၣ်စိဒိၣ်ကမီၤလၢသဝီဒီတဖျၢၣ်န့ၣ် အဝဲသုးက့ဒီတဘ့ၣ်န့ၢ်လံဝဲန့ၣ်. အဃိန့ၣ် အဝဲသ့ၣ်မ့ၢ်အါထီၣ်ကိးဝဲ ပမၤစၢၤလၢပထံဖိကီၢ်ဖိအဂၤလဲၣ်, ပထံဖိကီၢ်ဖိဒ်ပဘၣ်ဒီသဒၢအီၤလီၤ, ဟးတဲကြီတၢ်, ဝဲန့ၣ် ဂျ့ထဲတၢ်, ကၠၢဖၠၣ်အလီၢ် အလီၤသးဆါသံလီၤဝဲတဒူၣ်န့ၣ်. ခဲခဲအံၤန့ၣ် ပယီၤနၢၤဝဲသ့ၣ်ဒီဒူၣ်လံအပှၤကညီဖိန့ၣ်, ခီဖျိလၢအခိၣ်အနၢ်တကျိးသံဘၣ်အဃိန့ၣ်, အခိၣ်အနၢ်န့ၣ် ပှၤမ့ၢ် ဟုတ်ကဲ့ ဟုတ်ကဲ့ ဟုတ်မဟုတ် တနၢ်ပၢၢ်နၢ်ကျိၤတၢ်နီတမံၤဘၣ်, ဟုတ်ကဲ့ ဟုတ်ကဲ့ ဒီးယုၢ် ခီဖျိလၢ ဟုတ်ကဲ့ ဟုတ်ကဲ့ အဃိန့ၣ် နကွၢ်စးကညီကီၢ်ပူၤ ကၠိလၢလဲၤထီၣ်လဲၤထီအိၣ်ပှဲၤဖျၢၣ်လံလဲၣ်, international ကၠိအိၣ်ပှဲၤဖျၢၣ်လံလဲၣ်. မ့ၢ်ဝံၤန့ၣ် ပှၤကၠိဖိလၢဖျိလၢဒဲကဝီၤပူၤမ့ၢ်ဂ့ၤ, ပှၤကၠိဖိလၢဖျိလၢကီၢ်ပူၤမ့ၢ်ဂ့ၤ, ကလဲၤထီၣ်စဲးကၠိလၢယိၤကီၢ်ပူၤမးန့ၣ် တဲလၢထံချၢကီၢ်ချၢတဂ့ၤ, ဖဲလၢထံချၢကီၢ်ချၢဖဲလၢယိၤကီၢ်ပူၤန့ၣ် မးတန့ၢ်ဘၣ်, တၢ်ခွဲးတၢ်ယာ်မးတန့ၢ်ဘၣ်, နဆိကမိၣ်ပၠးစၢ်ဝဲမး. အန့ၣ်န့ၣ် ဖဲန့ၣ်န့ၣ် တၢ်ကူၣ်ဘၣ်ကူၣ်သ့လီၤကဆိးထဲန့ၣ်န့ၣ် နပှၤကလုာ်လီၤကဆိးဒီဒူၣ်လံ. လၢနကလဲၤ reach ဝဲဒၣ်, နကလဲၤ reach ဝဲဒၣ်ဟၢကလုာ်ဂၤအခီၣ်ခါန့ၣ် အကန့ၢ်လၢၤတဃၣ်ညါအံၤ, ဒ်ယဒ့လီၤကဆိး, ဒ်ယဒ့လီၤကဆိး. မ့ၢ်လၢဒီးအိၣ်လၢထံချၢကီၢ်ချၢတဒူၣ်ဃီဒ်န့ၣ်အပျုၢ်, ဟဲမၤလိအီၤလၢထံချၢကီၢ်ချၢ, က့ၤလီၤ KNU ခိၣ်နၢ်သးပှၢ်ဒူၣ်န့ၣ် brainwash တစဲးတမှဲၤဒ်အီၤဒုး, ပှၢ်ဖုတဂၤအံၤကနၣ်ဒီး မ့ၢ်လၢ တၢ်တမ့ၢ်အိၣ်လၢထံချၢကီၢ်ချၢမၤလိထံရူၢ်ကီၢ်သဲး အိၣ်လၢထံချၢကီၢ်ချၢနတဲကလီၤဝါဘၣ် နလဲၤထီၣ်ကၠိကိးန့ၣ် အတဲကလီၤနတဲကလီၤဝါဘၣ်ဝဲ. ကမ့ၢ်တဲနၤဘၣ်ဃးထံရူၢ်ကီၢ်သဲးလၢတၢ်ဖံးတၢ်မၤလၢနတနၢ်ပၢၢ်ဘၣ်တခါဘၣ် မ့ၢ်တဲကွၢ်လီၤတစဲးတမှဲၤန့ၣ် နဆိကမိၣ်လၢပှၤတဂၤန့ၣ်ကျၢၤစးနၤ, တၢ်ဝဲန့ၣ်လီၤယအဲၣ်ဒိးတဲန့ၣ်. မ့ၢ်ဝံၤလီၤန့ၣ် အဝဲသ့ၣ်န့ၣ် ကဲသိးဒီးလၢအ ဂျ့ထဲ ပြည်သူ ကန့ၢ်န့ၣ် အါကိးဝဲကီၢ်ချၢ, အါကိးဒီးကီၢ်ချၢတဒူၣ်အကီၢ်ချၢလၢအီၣ်လီၤအ့ၣ်လဲလဲ, ကဲသိးဆီဆိက့ဘီလီၤကီၢ်န့ၣ်. နမ့ၢ်ဘၣ်က့ၤကွၢ်ကဒါက့ၤ အဝဲသ့ၣ်တဲလၢမၤလၢပှၤကလုာ်အဂီၢ် မၤလၢပှၤကလုာ်အဂီၢ် ဟးအါထီၣ်ကရၢကီၢ်ပူၤလီၤ. နပှၤကလုာ်န့ၣ် အိၣ်တစးဖုဘၣ်ညါအံၤ, တစးဖုဘၣ်န့ၣ် တၢ်ထံၣ်မးတလီၤပလိာ်ဝဲ. အဃိန့ၣ် မ့ၢ်သ့မ့ၢ်ဘၣ်န့ၣ် ခိၣ်နၢ်တဒူၣ်အံၤန့ၣ်ဧါ, အဝဲသ့ၣ်ဒိးအိၣ်ထီၣ်ဝဲသးကစၢ်ခိၣ်နၢ်န့ၣ် တဘၣ်လိၣ်ဟးကိးအဖိလၢသုးလၢၤဘၣ်, တဘၣ်လိၣ်ဟးထၢတၢ်ခိတၢ်သွဲလၢၤဘၣ်. ထံဖိကီၢ်ဖိဒူၣ်န့ၣ် အိၣ်ထီၣ်ဝဲကစၢ်ကျိၤကျါ, ပၢလီၤထီၣ်ဝဲကစၢ်သးန့ၣ် သဝီဖျၢၣ်န့ၣ်ဒီး အဝဲသ့ၣ်သဘီမ့ၢ်တုၤလၢ အဝဲဒၣ်ဖါတံၢ်တဂၤအံၤ ပဒိးအိၣ်ထီၣ်လၢသဝီသးပှၢ်ဒီးကွၢ်ထွဲက့ၤသဝီဖိ, မၤကဲကဲန့ၣ်မးသး, သုတလိၣ်ဘၣ်လၢသုခိၣ်သုနၢ်လၢကဒုးန့ၢ်သုထံသုကီၢ်လၢၤဘၣ်, သုတဘၣ်လိၣ်ဟ့ၣ်တၢ်ခိတၢ်သွဲလၢၤဘၣ်, အိၣ်လၢသုကစၢ်ကျိၤကျါန့ၣ် ကွၢ်ဖဲလၢပှၤဘၣ်သးပၢသုတဒူၣ်န့ၣ်, ဒိးပၢဝဲသုသးန့ၣ်, တၢ်တဒူၣ်န့ၣ်မၤအီၣ်ဆါလီၤ, အကမၤသံသုလီၤ. ခဲကနံၣ်န့ၣ် သုတၢ်လီၢ်တၢ်ကျဲလီၤမၢ်ဘၣ်ခဲလၢာ်ကၠီ, သုခိၣ်သုနၢ်တဒူၣ်န့ၣ် မ့ၢ်တအိၣ်ဘၣ်န့ၣ် တရူးတဒုမးတဟဲလီၤတဘူၣ်ဘၣ်, ပယီၤတဒုမးဟဲလီၤတဘူၣ်ဘၣ်. အဘၣ်လီၤ ခဲလီၤမၤစံးပှၤယဲလၢပှၤတၢ်လီၢ်ဒုး ပှၤတဟ့ၣ်ခွဲးဒုးဟဲမၤဘူၣ်ဧါ. ဝဲသုခိၣ်ပှၤဟံးခီၣ်တဃာ်လၢသုခိၣ်သုနၢ် သုခိၣ်သုနၢ်တူၢ်လိာ်လၢပှၤဟဲမၤဘူၣ်ဝဲ. တၢ်ဝဲန့ၣ်လီၤ, တိၢ်နီၣ်ဃာ်ပှၤကညီဖိ တပိာ်ကျံၢ် တပိာ်ကျိ တကျၢၤသံ တကျၢၤခီ တပှဲၤထီၣ်တၢ်အပူၤဘၣ်. နဆိကမိၣ်လၢတၢ်ပၢၢ်ဆၢလၢအနံၣ်ဒ့ယံာ် တၢ်ပၢၢ်ဆၢအနံၣ်ဒ့ယံာ်ဒီး ကကိညါလီၤ. မ့ၢ်ဝဲလဲၣ် အနးထီၣ်ကီး အထံရူၢ်ကီၢ်သဲးလီၤထွံလီၤယွၤအသံလၢာ်လံ. အသ့ၣ်ညါဝဲဒၣ်လီၤ. အထံရူၢ်ကီၢ်သဲးန့ၣ် အလဲၤဝဲတန့ၢ်လၢၤဘၣ်. ကလဲၤလၢအမဲာ်ညါဒီးတိ က့ၤနီၤစိၤလီၢ်ခံအီၤဒီးတိ လီၤထွံလၢဃိၣ်လိာ်ကျိပူၤတနီၤ သူဝဲကျိပူၤတနီၤ ပရဲၣ်လိာ်ကျိပူၤတနီၤလံ. လၢတနီၤသဒံးတနီၤဒံး ဘၣ်ဆၣ်သနာ်က့န့ၣ် ခီဖျိလၢအီၣ်ဝဲတဘျဲဒံးဘၣ်အဃိန့ၣ် အကဘၣ်ကိးဒၣ် ကီးပတၢ်ပၢၢ်ဆၢ တၢ်ပၢၢ်ဆၢ တၢ်ပၢၢ်ဆၢ ပၢၢ်ဆၢဖဲန့ၣ်လဲလိာ်န့ၣ် ပၢၢ်ဆၢဟီ ပှၤပၢၢ်ဆၢတၢ်မုာ်တဒူၣ်န့ၣ် ပၢၢ်ဆၢတတ့ၢ် ပၢၢ်ဆၢဖဲန့ၣ် နီၢ်နံၣ် 70 ဒီးပၢၢ်ဆၢ နီၢ်နံၣ် 70 လၢဖိကၠိလံဒီး ပကတၢ်ပၢၢ်ဆၢအံၤ ပတၢ်ပၢၢ်ဆၢအနံၣ်ယံာ်လံ တဲဖဲန့ၣ် မၤနီတမံၤတဂ့ၤ တၢ်ပၢၢ်ဆၢအနံၣ်ယံာ်လံ တဲဖဲဖဲန့ၣ်ဘၣ်လီၤ မၤနီတမံၤတဂ့ၤ အဝဲဒၣ်ယူၢ်တံၢ်သးဒီလီၤတၢ်ဖဲန့ၣ်လီၤ. ပမ့ၢ်ဘၣ်တဲန့ၣ် ပသ့ၣ်ခးကၢ်အံၤတဲသု သုတၢ်အိၣ်မူတဒူၣ်န့ၣ်မး ပမ့ၢ်ဘၣ်တဲန့ၣ် ပသ့ၣ်ခးကၢ်လၢပကစၢ်ဟီ ပှၤတစကဲမုၢ်ဟးဃါတၢ် လီၤရၢၢ်လီၤစၢၤမတၤန့ၣ် ယတလီၤရၢၢ်ဘၣ် အဘၣ်လဲၣ် ယတလီၤရၢၢ်လီၤစၢၤဝဲလဲၣ်. ပှၤတဒူၣ်န့ၣ် ယတဲအီၤန့ၣ် ယမ့ၢ်ဖျါလီၤရၢၢ်လီၤစၢၤန့ၣ် အဝဲသ့ၣ်တဒူၣ်န့ၣ်ယၤ ကဲဆီဆိက့ဘီလီၤကီးလၢာ်လံ. တၢ်တပိာ်ကျံၤတပိာ်ကျိ အ politics shut down မးတကးဘၣ် ဟးဂီၤလၢာ်လံ. ခဲခဲအံၤန့ၣ် NUG မ့ၢ်မၤဒီး campaign န့ၣ် အဝဲသ့ၣ်ဘၣ်မၤ campaign, ပယီၤနကဒုးလၢထံကီၢ်ပဒိၣ်န့ၣ် နကလဲၤမၤဖဲ campaign ပတီၢ် နမၤကန့ၢ်ဧါ. နကဘၣ်မၤဃူမၤဖိးလၢနထံဖိကီၢ်ဖိဂီၢ်, နသုးလီၤဖး နထံဖိကီၢ်ဖိလီၤဖး နကလဲၤဒုးမတဂၤလဲၣ် တဲဒံး. အယဆိကမိၣ်ဝဲဒၣ် အီမ့ၢ်အီၤလဲၤတအိၣ်လၢၤဘၣ် NUG မ့ၢ်ထီၣ်ဘၣ်ဖုးပဒိၣ် NUG န့ၣ်လၢ မဟါမ့ၢ်ဖုပီ PDF တတူၢ်လိာ်ဘၣ်အိၣ်ဒီဒူၣ်. တၢ်ခါဆူညါကဲသိးဒီးလၢမ့ၢ်အီၤလဲၤမ့ၢ်တအိၣ်လၢၤဘၣ်နာ်က့န့ၣ် မဟါမ့ၢ်ဖုပီဧါ မတၤဒုး ဖွဲ့စည်းဒီဒူၣ်အထၢတဒူၣ်န့ၣ် ကက့ၤအ့ၣ်လိာ်ကဒါသးဒံး. ဖဲန့ၣ်အယ့ၢ်ပူၤန့ၣ် ပပှၤကညီဖိခိၣ်နၢ်န့ၣ်မး အကဂျ့ထဲပၠးဝဲဒၣ်ပပြည်သူန့ၣ် ကမၢပှၤဟးအ့ၣ်လိာ်န့ၢ်အဝဲ ပှၤဟးအ့ၣ်န့ၢ်ပယီၤဂီၢ်လၢတၢ်ဘၢၣ်စၢၤအိၣ်ဒံး ပယီၤကဒဲကဒဲအ့ၣ်လိာ်သးန့ၣ် နသ့ၣ်ညါ ခဲခဲအံၤန့ၣ် ပှၤသုးဖိလၢသံလၢ အဝဲဒၣ်တၢ်ဒုးပျီပူၤ ခဲခဲအံၤန့ၣ် တမ့ၢ်လၢကညီမၤထူရၤအဂီၢ်ဘၣ်. ပယီၤ နိုင်ငံရေး ပမၤရေး အသံန့ၢ်ဝဲဒၣ်ပယီၤအဂီၢ်ကီး. ပြည်ထောင်စုမပြိုကွဲရေး ဒို့အရေး ပယီၤမၤဝဲဒၣ် ပြည်ထောင်စုမပြိုကွဲရေး ဒို့အရေး နှစ် 70 ကျော် 80 ကျော်တယ် အခုချိန်ထိ အပြိုကွဲလီၤမး. မ့မ့ၢ်လၢပယီၤမ့ၢ်တဲန့ၣ် ပြည်ထောင်စုမပြိုကွဲရေး ဒို့အရေး ဒို့အရေး ဘၣ်ဘၣ်ဝဲဒၣ်ကလဲၣ် အိၣ်ဒီး နိုင်ငံရေး ဦးတည်ချက်လေး နိုင်ငံတော်တည်ငြိမ်ရေး မတၤဒုမ့ၢ်တတည်ငြိမ်ဘၣ်. ပယီၤဘၣ်သးဒိၣ်စိလၢ ပယီၤန့ၣ်အဲၣ်ဒိးဝဲဒၣ်မတၤဒ်လဲၣ်, ကလုာ်ဒူၣ်ကိးဒူၣ်ဒဲးကဘၣ်လဲၤစဲထိမံၤလၢအတၢ်ပၢတၢ်ပြးအဖီလာ်, ဒီးကဘၣ်အိၣ်လၢအဖီလာ်, ဒီးကလုာ်ဒူၣ်ကိးဒူၣ်ဒဲးကဘၣ်ကဲထီၣ်ပယီၤသုးမီၤစိရိၤ. All Karen land controlled by China and Thailand and Burmese. နက့ၤဆိကမိၣ်ကဒါစ့ၢ် ပှၤကညီကီၢ်န့ၣ် nothing to do with China, nothing to do with Chinese people. နကွၢ်စ့ၢ် Chinese ဝးဝးလၢလၢနကညီကီၢ်ပူၤ ဟဲခူၣ်တၢ်မတၤဒုတၢ်မတၤဒုတၢ် အန့ၣ်လၢမတၤတဂၤလီၤ, မတၤဟ့ၣ်ခွဲးလီၤ. အိၣ်ဝဲဒၣ်ဟၢတၢ်လီၤတိာ်လီၤကၤ တၢ်ယိာ်တၢ်နါတဒူၣ်န့ၣ် မြန်မာပြည်မှာ လာပြီး မီဒီယာ လုပ်ပြလိုက်, လုပ်ပြမှာ, လုပ်ပြမှာ, အမေရိကန်မှာ နေလဲ လုပ်ပြလို့ရတယ် သိလား. ဗမာပြည်မှာ ပြန်လာမှ လုပ်ပြရမှာ မဟုတ်ဘူး သိလား. မီဒီယာဆိုတာ တကမ္ဘာလုံး ရှိတယ်နော်. နင်တို့တွေပဲ, နင်တို့ ခေါင်းဆောင်တွေ ထိမယ်ဆိုရင်လေ, နင်တို့ အသည်းအသန်, နင်တို့ အမေထိမယ်ဆိုရင်, အဖေထိမယ်ဆိုရင်, မိသားစုထိမယ်ဆိုရင် နင်တို့ အသည်းအသန်. ဘာဖြစ်လို့လဲဆိုတော့ နင်တို့ စားရတာကိုး, ဘယ်လိုခံနိုင်မလဲ. မစားရတဲ့လူ ခံရတဲ့လူဆိုတော့ သိလား, ကျမပြောတဲ့စကား အကုန်လုံး အမှန်တာပဲ. နင်တို့တွေ ထိတယ်ဆိုတော့လေ, ကျမပြောတဲ့စကားကို နင်တို့အတွက် နာတာပေါ့ရှင်. ဒါကတော့ ကျမ မတတ်နိုင်ဘူး. အမှန်တရားဆိုတာ ပြောရမှာ, ပြောမှ သူများသိတာ. တချို့လူတွေကလေ, ပြောတော့မှလေ မသိတဲ့လူတွေ ရှိသေးတယ်. အဲ့ဒါကြောင့်မို့ ပြတ်ပြတ်သားသား ပြောပေးတာ, သိလား. ဗမာဆိုတာ ဗမာပဲ, သိလား. ဗမာနဲ့ အလုပ်လုပ်တဲ့ ငါတို့ ခေါင်းဆောင်တိုင်းမှာ ဗမာနိုင်ငံရေးပဲ လုပ်တယ်. ကရင်နိုင်ငံရေး ကရင်အရေး ရေးပေးတာ မဟုတ်ဘူး. နားလည်တယ်နော်. ရှင်းရှင်းပဲလေ, နားလည်မှာပေါ့. ကျမ စကားပြောတာ ဟိုရောင်ဒီရောင် မပြောဘူး. ရှင်းရှင်းပဲ, တည့်တည့်ပဲ, နားမလည်ရင် လိုက်သေလိုက်. ဝဲဒၣ်ပတဲတၢ်ပျီပျီရှဲရှဲလီၤ. ကနၣ်တမုာ်ဘၣ် ပမၤတဘၣ်ဘၣ်. လၢပှၤကွၢ်ဝဲကဆါ, ကဲသိးဒီးလၢပှၤကွၢ်ဝဲ, ကဲသိးပှၤကွၢ်ဝဲတဆါမဲာ်ဘၣ် ပှၤတဆိကမိၣ်ကမၣ်ပှၤဘၣ် ဘၣ်ဆဲးဂ့ၤပသး, ဟ့, တၢ်လၢတၢ်တဲကဲသိးပတဲတဒူၣ် နဟးဆဲးဂ့ၤသးတသ့ဘၣ်. နဟးဆဲးဂ့ၤသးဘၣ်တနၢ်ပၢၢ်ဘၣ်. ဘျီနဟးဆဲးဂ့ၤသးဘၣ် ဆိကမိၣ်လၢနတူၢ်လိာ်ပှၤမၤတၢ်. ကရင်ဆိုတာ ကရင်ပဲ, ကရင်အရေးပဲ ရေးရမယ်. ပှၤကညီလၢလၢ အကနၣ်ယတဲတၢ်တမုာ်ဘၣ်တဒူၣ်န့ၣ် ကဘၣ်မ့ၢ်လၢလၢ အီၣ်တူၢ်အီၣ်ကလိာ်တၢ်အဆွေမျိုးလီၤ. သ့ၣ်ညါ, မ့မ့ၢ်လၢပှၤကညီလၢတအီၣ်တူၢ်အီၣ်ကလိာ်ဘၣ်, ဘၣ်တူၢ်နးဘၣ်ဖှီၣ်သးဒီး ကနၣ်ယတဲတၢ်မုာ် စကဲမူတဲန့ၣ် ကနၣ်မ့ၢ်ထံ, ပတတဲဆါတၢ်ဘၣ်. တုၤလၢပကစၢ်ထံဖိကီၢ်ဖိအတၢ်လီၢ်တၢ်ကျဲဘၣ်ဟးဆါလီၤအီၣ်လၢကလုာ်ဂၤ, ပကဘၣ်ဟဲကွဲလီၤကလုာ်ဂၤလၢပတၢ်လီၢ်တၢ်ကျဲဟဲမၤဟးဂီၤပထံဖိကီၢ်ဖိ အတၢ်ဖံးအီၣ်မၤအီၣ်လီၢ်န့ၣ်, ခိၣ်နၢ်ဒ်လဲၣ်တကလုာ်လဲၣ် တဲဒ် တထူဆါလၢအမၤတဲထံဖိကီၢ်ဖိအမ့ၢ်တပၢၤ, မၤထၢၣ်ဖးထံဖိကီၢ်ဖိအမ့ၢ်တပၢၤဘၣ်န့ၣ်, တၢ်န့ၣ်ခိၣ်နၢ် ဝံၤဘျီဒ်န့ၣ် မ့ၢ်ခူၣ်ထူဒီးဒီးခူၣ်သၢ, မၤလၢကိးမဒံးမမိၢ်နီၢ်နီၢ်သၢ, မၢထံဖိကီၢ်ဖိကစၢ်လဲၤမၤသၢ, မ့ၢ်ဘၣ်ဟ့ၣ်တၢ်ခိတၢ်သွဲသုဒီးဟ့ၣ်ယၤ, ဝဲအံၤတမ့ၢ် ထံဖိကီၢ်ဖိတကဲလၢထီဘိတန့ၢ်မၤတန့ၢ်, မၤဝဲဒၣ်လၢတဒူၣ်တထၢဖိလၢ အဝဲသ့ၣ်ကစၢ်ဒၣ်ဝဲ ရွှေမျိုး ဧါ ဟဲလီၤကီၢ်တရူးဧါ contract နၤဒ်လဲၣ်. ထံဖိကီၢ်ဖိတၢ်မၤထံဖိကီၢ်ဖိမၤအီၣ်မၤအီၣ် အဝဲဒၣ် အခွဲးအယာ်တအိၣ်ဘၣ်. အန့ၣ်န့ၣ် ပှၤမ့ၢ်တဲသုလၢ ပကဘၣ်လဲၤဒုးတၢ်လၢပထံကီၢ်ဒီးပှၤကလုာ်အဂီၢ် နဖိခွါဒ်နကဘၣ်ဟဲထၢနုာ်ပာ်လၢသုးစရီပူၤ, ပမ့ၢ်တဲဒၣ်အဝဲပသးအံၤန့ၣ်ဒီး မ့ၢ်ဝံၤန့ၣ် အဖိပှၤဒုးအဖိမ့ၢ်တလဲၤသုးဘၣ်န့ၣ် ဟးသ့လီၤပှၤဟံၣ်န့ၣ် ဟးဒွဲလီၤလၢပှၤဟံၣ်န့ၣ် လဲၤမၤဟးဂီၤပှၤဟံၣ်န့ၣ် တၢ်တဒူၣ်န့ၣ် သုကဘၣ်တီၣ်ဖျါထီၣ်ခဲလၢာ်ခဲဆ့လီၤ. ယဲသိးဒီး အဝဲသ့ၣ်တီၣ်ဖျါထီၣ်မ့ၢ်အီၤလၢတၢ်မၤအၢမၤသီန့ၣ်, ကဲကဲန့ၣ်မး ထံဂၤကီၢ်ဂၤကသ့ၣ်ညါဒၣ် အိ ပှၤတဒူၣ်အံၤကအဆ့ဆ့အ့ၣ်လိာ်သးခီလီၤ တမ့ၢ်လၢတၢ်နီတမံၤဘၣ်မုၢ်န့ၣ်. ကီၢ်သူလ့ၤလါလဲတအိၣ်ဘၣ်, အသုးမုၢ်သံၣ်ဘိန့ၣ် အဖိအမါဟံၣ်ခိၣ်အဖျိလၢာ်လံ, နလဲၤထီၣ်လၢဟံၣ်ပူၤ နဟးယီၢ်တၢ်မၤတဘၣ်ဘၣ်, နခီၣ်လီၤဖှီၣ်, မ့မ့ၢ်လၢအခိၣ်အနၢ်တဒူၣ်န့ၣ် အလါလဲတအိၣ်ဘၣ်, အစ့အိၣ်ဂ့ၤမး, ဟံၣ်ညါန့ၣ် အကလီၢ် 50, 60, 70, ကါန့ၣ် စံၣ်လီၤန့ၣ် တခိၣ်တမျိုး တခိၣ်တမျိုး, အဖိတဒူၣ်န့ၣ် ကၠီၤစ့လၢကတြ့း ဟးလူၤဘါဝးပၠးဒ့ ဝံၤန့ၣ် နီၣ်ထီၣ်လၢစကဲန့ၣ် ကိးပသူအီၤလၢစကဲန့ၣ်, ပှၤမံပှၤဂဲၤတသ့ၣ်ညါဘၣ်, ပှၤသဝီဖိမ့ၢ်မၤအီၣ်ဒ်န့ၣ်တန့ၢ်ဘၣ်, ဝဲသ့ၣ်ကစၢ်ရွှေကစၢ်မျိုးမ့ၢ်မၤအီၣ်ဒ်န့ၣ်န့ၣ် ဆိကမိၣ်ပၠးစၢ်ဘၣ်မး, တၢ်န့ၣ် ယမၤတၢ်လၢသုကီၢ်လီၤ, ယမၤလၢထံကီၢ်ဒီးပှၤကလုာ်အဂီၢ်လီၤ, အဘၣ်, ဟါ, တၢ်န့ၣ်ထံကီၢ်ဒီးပှၤကလုာ်အဂီၢ်ဧါ, ဝဲန့ၣ်ဖီၣ်ထီၣ်ဝဲဒၣ်, လဲၤဟၢဖီၣ်ထီၣ်ဝဲဒၣ်တၢ်စုကဝဲၤလၢကမၤနၢၤအီၣ်ထံဖိကီၢ်ဖိလီၤ. အအံၤလၢဘၣ်ဃးဒီးလၢ အဝဲဒၣ်သုးက့တၢတဲလီၤဒၣ်ပိာ်ဘံၣ်ဖီၣ်ဒၣ်ကမျၢၢ်ခံဂၤ, ပှၤတဲလၢမုၢ် 6 နၣ်ရံၣ်ဆူဖီခိၣ်လဲၤကျဲဝဲန့ၣ်လၢတဂ့ၤ, လဲၤ, မ့ၢ်ဟဲလၢ 6 နၣ်ရံၣ်ဆူဖီခိၣ်န့ၣ် ဆဲးကျိး, ကဲကဲန့ၣ်မးပှၤကသ့ၣ်ညါလၢ နသုကလဲၤတၢ်လီၢ်တၢ်ကျဲလၢအရ့ဒိၣ်အိၣ်, တပာ်ကဲဒၣ် ပှၤဖီၣ်ဒီးဘျီဒုဒီး ဟဲလီၤလၢ KIC တၢ်ကစီၣ်ပူၤလံ, ပိာ်ဘံၣ်န့ၣ် အဖီၣ်ပှၤညီဝံၤန့ၣ်ကဒိး, ပှၤမ့ၢ်တလဲၤယွ့ထီၣ်အကလီၢ် 50 ဘၣ်န့ၣ် ကဒိးကဲထီၣ်ဝဲဒၣ်သီခါသုး, တၢ်လၢသုးန့ၣ် နဒိးကဲဆူၣ်ယဲသိးဒီးကီၢ်သူလ့ၤသုး နကဲဆူၣ်တန့ၢ်ဘၣ်. အအံၤနီၤ မ့မ့ၢ်လၢပိာ်ဘံၣ်သ့ၣ်တကပၤန့ၣ် ပှၤသဝီဖိလၢတလူၤပိာ်ထွဲတၢ်သိၣ်တၢ်သီဘၣ်, ပှၤဖီၣ်ဃာ်ဝဲဒၣ်ယဲန့ၣ်လီၤန့ၣ် တဲလီၤလၢ KIC တၢ်ကစီၣ်ပူၤယဲသိးဟီၣ်ခိၣ်ဒီဘျီကဘၣ်သ့ၣ်ညါဝဲဒၣ်ပိာ်ဘံၣ်သ့ၣ်ဖံးတၢ်မၤတၢ်အဂ့ၢ်, အအံၤလၢသုးက့ခံဟီၣ်ကဝီၤအပူၤ နဘိးဘျး ဖီၣ်ဆူၣ်ဝဲဒၣ်ဖိသၣ်မုၣ်ခံဂၤ, ကဖီၣ်ဆူၣ်ပှၤညီန့ၣ်, ဖိသၣ်မုၣ်ခံဂၤန့ၣ် တီၣ်ထီၣ်လံာ်လၢ ပၢၤကီၢ်ပၢၤမတၤဒုကီၢ် သုးက့ခိၣ်လဲၤကိးလံဒီး KIC တထံၣ်တမုာ်တဲလီၤဝဲဒၣ်တၢ်ကစီၣ်တခါန့ၣ်လီၤ. အန့ၣ်မးအမိၢ်ဒိနမးန့ၣ်လၢ အဝဲဒၣ် ပိာ်ဘံၣ်လၢသုတဲလၢမၤသကိးလၢပယီၤဖီၣ်ကမျၢၢ်န့ၣ်ဒီး အဝဲန့ၣ် အဝဲတဲလၢကဒီသဒၢအပှၤကလုာ်တမုာ်, အကဒီသဒၢအပှၤကလုာ် လၢပယီၤသုးမီၤစိရိၤ သုဟဲဖီၣ်ဆူၣ်အတၢ်တဂ့ၤဒီး ကစၢ်က့ၤဖီၣ်ဆူၣ်ကဒါန့ၣ်မး. အန့ၣ်ခီ KIC တတဲလီၤလၢတၢ်ကစီၣ်အပူၤဘၣ်လီၤ. တၢ်ဂ့ၢ်တၢ်ကျိၤဒုန့ၣ် ဘံၣ်ဘံၣ်ဘၢဘၢဘှ့ၣ်ပြးဘၣ်လီၤ. အဃိသတးန့ၣ် ပှၤညီလၢအလံၣ်တၢ်န့ၣ် ယၤအလံၣ်တၢ်လီၤ. မ့မ့ၢ်လၢအဝဲသ့ၣ်ခိၣ်နၢ်မၤအၢမၤသီထံဖိကီၢ်ဖိကမျၢၢ် မၤကၠူလိာ် တုၤဒၣ်လဲာ်လၢဖီၣ်ဆူၣ်ဖီၣ်ကၠီၤက့ၤ ကစၢ်ဖိ ကစၢ်အပှၤကလုာ်မုၣ်လၢသးနံၣ်တပှဲၤဘၣ် ဖိဒံဖိသၣ်လၢလဲၤကိးလၢသုးဟဲက့ၤဖီၣ်ဆူၣ်န့ၣ် အန့ၣ်ခီဒီးသုတအါထီၣ်မ့ၢ်သုကိာ်ပူၤနီတဂၤမ့ၢ် အခိၣ်နၢ်ဝဲအံၤခီဖျိလၢတၢ်ဂ့ၢ်တခါန့ၣ် ကဲထီၣ်န့ၣ် ပဟံးန့ၢ်အဂ့ၢ်ဝီဒ်အံၤဒ်န့ၣ် အါထီၣ်ကိာ်ပူၤဘၣ်ယဲၢ်ပူၤန့ၣ် မၤတတဲလီၤနီၢ်ဆိတၢ်ဂ့ၢ်တၢ်ကျိၤဝဲန့ၣ်ဘၣ်. နကွၢ်လၢယဲခါသုးက့တၢ အဝဲဒၣ်ဟ သုးပၢၤကီၢ်တဂၤန့ၣ် အမံၤလဲၣ်, နီၢ်သ့, အပိာ်ခွါလီၤ အမံၤလၢနီၢ်သ့, အဖီဆူၣ်ဒၣ်တၢ်ပိာ်မုၣ်တဂၤန့ၣ်, လၢခံန့ၣ်တုၤလၢဖိသၣ်မုၣ်တဂၤန့ၣ် အဝဲဒၢထီၣ်, ဒၢဘျီဒ်န့ၣ်, လီၤဝဲဒၣ်စးလဲၣ် က့ကီၢ်ပယီၤအဝဲဒၣ်အကလီၢ် 20, ဘျီတၢ်ဂ့ၢ်န့ၣ်ဖျါထီၣ်လၢတၢ်ဖီခိၣ်, တၢ်ဂ့ၢ်န့ၣ်ဖျါပြါထီၣ်ဘျီဒ်န့ၣ်, အဝဲသ့ၣ်မၤဝဲကဲလီၤ. မၤဝဲဒၣ်ကဲသိးလၢဟံးန့ၢ်ဝဲအတၢ်ကမၣ်, တဲလၢ အတၢ်ကမၣ်အိၣ်ကဘၣ်လဲၤအိၣ်လၢလီၢ်ခၢၣ်သး, ဘၣ်ဆဲးလၢနနီၢ်သ့လဲၤအိၣ်လၢမဲၢ်စီးန့ၣ်, အီၣ်ဝံၣ်အီၣ်ဘဲလီၤ. လဲၤအိၣ်ပှဲၤလါလဲၤဃုလါ, ဟးက့ၤလီၤ, ပှၤက့ၤဟ့ၣ်ကဒါအီၤမူဒါလီၢ်လီၢ်လီၤ. အန့ၣ်သုတဲမ့ၢ် KNU န့ၣ် အိၣ်လၢ constitution တၢ်သိၣ်တၢ်သီတၢ်ဘျၢ, သုတၢ်ဘျၢန့ၣ်လၢကမျၢၢ်အဂီၢ်လီၤ. ခိၣ်နၢ်အဂီၢ်တပၣ်ဘၣ်. နီၢ်သ့ နီၢ်သ့ အိၣ်လၢဟၢသုးက့တၢန့ၣ်, တၢ်ပိာ်မုၣ်ဖိတဂၤန့ၣ် ဒၢထီၣ်လံဘျီဒီး တၢ်တီအိၣ်နာ်က့ တၢ်တီခံလၢာ်ဧါ, ပှၤပိာ်မုၣ်တဂၤအဒၢမးန့ၣ် ကလဲၤဟံးန့ၣ်ဟံးဝံၣ်လၢာ်က့ၤဝဲလဲၣ်, မံဟးဂီၤပၠး, ဖိတ့ၢ်ပၠး အဝဲဒၣ်အိၣ်တ့ၢ်ပၠးလၢဖိတဂၤ, ဖဲန့ၣ်ပှၤဟ့ၣ်ပၠးလၢက့အကလီၢ် 20 လီၤ. ဝံၤန့ၣ်ပှၤတဂၤန့ၣ် ပှၤတဲလၢကလဲၤထီၣ်ဘၣ်တူၢ်တၢ်ကမၣ် ခီဖျိလၢမၤတၢ်ကမၣ်, အိၣ်လၢလဲၤဟဲထီၣ်အိၣ်လၢမဲၢ်စီးန့ၣ်, ဟးဆံနၤ ဟဲအိၣ်လၢအဆွေအမျိုးဟံၣ်န့ၣ်, ကဲသိးလၢမ့ၢ်အိၣ်လၢနီၢ်ဒုးကဖျါလၢပှၤထံယရ့ဘၣ်မး, ကဲသိးကဖျါလၢပှၤဟံၣ်ယရ့န့ၣ် အဝဲသ့ၣ်ပာ်လၢမဲၢ်စီးန့ၣ် ဆ့ၣ်နီၤအီၣ်ဝံၣ်ဆ့ၣ်နီၤအီၣ်ဘဲ ဃုလါပှဲၤလီၤဒုး အတၢ်က့ၤလီၤဘျီဒုး ပှၤဒုးဟ့ၣ်ဒိၣ်ဒါပၢၤကီၢ်လီၤမး, အိၣ်တဘျီနနီၢ်သ့တဂၤန့ၣ် တဲလီၤမုာ်တၢ်မ့ၢ်လၢ အဝဲဒၣ်သုးက့တၢတၢ်ကစီၣ်အပူၤမး ဝဲဒၣ်ပကဲဝဲဒၣ်ဟ ပကဲဒ်ပဘၣ်မၤန့ၢ်ပပှၤကလုာ်ကၠဲကဲလၢ မ့ၢ်လဲၣ်. ကျၢၢ်သံဘၣ်. အဝဲသ့ၣ်တဲအီၤဒ်န့ၣ် ပယီၤသုးမီၤစိရိၤန့ၣ် ဖီၣ်ဆူၣ်ပပှၤကလုာ်မုၢ်န့ၣ် လီၤစှၤသးဒဲးလဲၣ် ပဘၣ်ဖီၣ်ထီၣ်က့ၤတၢ်စုကဝဲၤ လၢပဒီသဒၢက့ၤပပှၤကလုာ်မုၢ် က့ၤမၤအပှၤကလုာ်မုၢ်ခံလီၤ. ပှၤဒံၣ်ပှၤဖိတသ့ၣ်ညါ, ပှၤဖိသၣ်တဂၤန့ၣ် အဝဲဒၣ်ကဲလီၤဘိးဘၣ်န့ၣ် အဖိမုၣ်အိၣ်က့ၤ အဖိသၢဂၤညါ အဖိမုၣ်အိၣ်က့ၤ, အကိးက့စးမးတအိၣ်ဘၣ်. မ့ၢ်ဘျီန့ၣ် မၤဟးဂီၤပိာ်မုၣ်မးန့ၣ် တမ့ၢ်လၢဖိသၣ်မုၣ်ခံဂၤလၢပာ်ဖျါထီၣ်အသး လၢအပူၤကွံာ်နာ်က့ ပှၤသုးဖိလၢမၤသကိးတၢ်လီၤအီၤန့ၣ် သ့ၣ်ညါဒီဒူၣ်, ပှၤတဲတဘူး. ဝံၤန့ၣ်တၢ်တဘျီဖဲလၢအဝဲကဖီၣ်ဆူၣ်တၢ်ဖိသၣ်မုၣ်ခံဂၤလၢအတၢ်စံၣ်ဖျိးန့ၣ် တဲပၠးဝဲဒၣ်, ပှၤသမၢအီၤ, ပှၤတတူၢ်လိာ်ဘၣ်အဃိန့ၣ် အဝဲတဲပၠးဝဲ အဝဲကွၢ်လီၤဝဲဒၣ်ဖိသၣ်မုၣ်ခံဂၤန့ၣ် တဲပၠးဝဲဒၣ်လၢ သးမၤဝဲညါကဲဒီဒူၣ်, ပှၤတသမၢသးနီတဂၤဘၣ်. မၤယၤကဲအံၤတဂ့ၤနီၤ တဲပၠးဝဲဒၣ်. အခီပညီန့ၣ် ပှၤတမၢသးနီတဂၤဘၣ်န့ၣ် အခီပညီန့ၣ် မၤဘၣ်ပာ်ဝဲဒၣ်ဒီဒူၣ်န့ၣ် အကစၢ်တၢ်တဲအဖီခိၣ်န့ၣ် ဖျါအီၤလၢလံဒီး အအံၤဘၣ်ဃးဒီးဘိးဘၣ်တၢ်ဂ့ၢ်တခါန့ၣ်န့ၣ် သုတအါထီၣ်မုာ်သုကိာ်ပူၤမၢ်. လၢပိာ်ဘံၣ် ပှၤကမျၢၢ်ခံဂၤတဒိကနၣ်တၢ်သိၣ်တၢ်သီဘၣ်, ပှၤတဲမဟါန့ၣ်ဘၣ်တဲဒၣ်န့ၣ် တတဲဘၣ်ပှၤဖီၣ်တံၢ်ဂၤန့ၣ် ဟဲလီၤလၢတၢ်ကစီၣ်ပူၤချ့မး. ကဲလီၤသုတဲပိာ်ဘံၣ်သ့ၣ်န့ၣ်မး တထူၣ်ဆၢလၢသုတဲဟးဂီၤလီၤသုကစၢ်သးဘၣ်. အဘၣ်လဲၣ်, သုတဲလၢပိာ်ဘံၣ်သ့ၣ်န့ၣ် မၤသကိးလၢပယီၤသုးမီၤစိရိၤ, မၤန့ၢ်ပယီၤတၢ်, ပှၤမၤန့ၢ်ပယီၤတၢ်န့ၣ် အဖီၣ်ဆူၣ်ကမျၢၢ်ဂ့ၤ, အမၤမတၤဒုမ့ၢ်ဂ့ၤန့ၣ် သုဘၣ်လဲၤတဲလီၤတဝဲ, သုတဲလၢမီၤစိရိၤန့ၣ် အအၢမ့ၢ်ဧါ. လၢနသုတဒူၣ်န့ၣ်ခီ, သုတဲလီၤသုသးလၢသုမၤန့ၢ်သုပှၤကလုာ်အဂီၢ်, သုကဒီသဒၢသုပှၤကလုာ်မုၣ်, သုကဒီသဒၢသုပှၤကလုာ်လၢဘၣ်ကီဘၣ်ခဲလၢပယီၤသုးမီၤစိရိၤအတၢ်မၤအၢမၤသီ, သုကစၢ်က့ၤမၤအၢမၤသီမးန့ၣ်, အါနဘၣ်ဒီးမီၤစိရိၤမၤအၢမၤသီဒံးဒီး, ထၢတၢ်ခိတၢ်သွဲန့ၣ်, တူရ့တၢ်တဖျၢၣ်န့ၣ် 10, မှံသၣ် 1 ကံလိန့ၣ် အီၣ် 10, က့ယိၤနီၤန့ၣ်, ပှၤသုးက့ယဲၢ်ဖိတဒူၣ်န့ၣ် ပှၤလဲၤပှ့ၤဘုသး, တဒွးလၢချံတဘ့ၣ်န့ၣ်ထဲန့ၣ်ဘၣ်, ဒွးလၢဘုသးလၢအတဲာ်, တူရ့သၣ်အဖျၢၣ်, ပသၢသၣ်န့ၣ် ပှဲၤကံလိ, သိန့ၣ်ပှဲၤပူ, တမ့ၢ်တၢ်ဃ့အလီၢ်လဲၣ်, နးတလၢလံဒီး ဃိလိာ်ကျီနံၤန့ၣ် လဲၤဒုးဝဲပယီၤစခါခံဖျၢၣ်သၢဖျၢၣ်န့ၣ်လၢပျီ, ပယီၤစခါအိၣ်လၢညါခဲဘၣ်တဘၣ်လိၣ်ဟ့ၣ်တၢ်ခိတၢ်သွဲ, ခဲခါအံၤ ပယီၤစခါတအိၣ်လၢၤဘၣ်, ကီၢ်သူလ့ၤလဲၤထီလီၤက့ၤအဝဲ, လၢအဂ့ၤ, လီၤက့ၤတၢ်ခိတၢ်သွဲတကဲလၢၤ, ကမျၢၢ်တဲက့ၤဝဲကဲလီၤ, ပယီၤအိၣ်ခါကိးညါန့ၣ်ဒီး, ပယီၤတအိၣ်လၢၤဘၣ်ထံၣ်ပှၤကညီဒ်အံၤမၤနးန့ၢ်ပယီၤဒံး ဆိကမိၣ်စ့ၢ်မး, တုၤလၢနကဲခိၣ်ကဲနၢ် နတဲလၢ နပှၤကလုာ်ဘၣ်စံးဘၣ်ပယီၤသုးမီၤစိရိၤ အနံၣ်အနံၣ် 70 ဘျဲၣ် ပဘၣ်ဒီသဒၢလၢအဂ့ၤ နတဲ, တုၤလၢ နကမျၢၢ်က့ၤတဲက့ၤနၤလၢကဲလဲၣ်, ပယီၤအိၣ်မးကိးညါဒံး, ပယီၤတအိၣ်လၢၤဘၣ်ထံၣ်ပှၤတဒူၣ်အံၤ မၤဒ်နၤနမ့ၢ်ပယီၤဒ်န့ၣ်, မ့ၢ်ယမဲာ်ဆှးသံယဟီၣ်ကး ယကၢၣ်လီၤယကိးလၢသူမှဲကျိနံၤ ဃိၣ်လိာ်ကျိနံၤလါထၢၣ်လံ, ယကမၤဃုာ်လၢတၢ်ပၢၢ်ဆၢဝဲလဲၣ်. ပှၤတဒူၣ်အံၤန့ၣ်မး, ဒ်ပၢၢ်ဆၢတၢ်ဒ်အီၣ်ဘၣ်ဘျီဒီး ပၢၢ်ဆၢဒီနံၣ်ဒီစူၤဒီယီၤလဲလိာ်လီၤ. ပၢၢ်ဆၢဖဲန့ၣ်, နဝၤ, တလိၣ်ပၢၢ်ဆၢကမျၢၢ်ဘၣ်, ပၢၢ်ဆၢလီၤသုစံးပှၤယဲန့ၣ်ဘၣ်လံ. အီယုၢ်တံၢ်အီသးဒီ အီၣ်ပျဲၤလီၤတၢ်ယိာ်တၢ်နါတရဲတခါထီကလဲာ်, အီၣ်ဟီၣ်ခိၣ်အံၣ်ဆါဟီၣ်ခိၣ်ပှၤတဒူၣ်န့ၣ် အတၢ်သ့ၣ်ညါသ့ၣ်ခီတအိၣ်ဘၣ်. ဒ့မုၣ်အိၣ်ဆူၣ်ဧါ, နဟဲက့ၤထီၣ်လံဧါဟီကၠီ ဆိကမိၣ်ပၠးစ့ၢ်မး. အဘျီဒ်န့ၣ် အဝဲသ့ၣ်မ့ၢ်အိၣ်န့ၣ်မး ဟးကွၢ်ဝဲ phone မ့ၢ်မတၤကဲန့ၣ် စကဲမူတၢ်မဲာ်ချံ စကဲမူဒၣ်တၢ်မဲာ်ချံန့ၣ်မး, အိၣ်လၢသုလီၢ်ခၢၣ်သးပူၤဒံး, စကဲမူအတၢ်မဲာ်ချံန့ၣ် အိၣ်လၢအဝဲဒၣ်သုးရ့ၣ်ခိၣ်ကီၢ်ရ့ၣ်ခိၣ်ကီၢ်ဆၣ်ခိၣ်အပူၤဒံး, တဘၣ်လိၣ်ဟးကွၢ်လၢကမျၢၢ်ထံဖိကီၢ်ဖိအ phone ဃးသံအပူၤဘၣ်. နဝၤ လၢကခိၣ်နၢ်တဒူၣ်န့ၣ် နာ်က့တၢ်ဆါအၢသံလီၤ. အသ့ၣ်ညါ ပှၤကညီတနီၤမၤတဘၣ်ဘၣ်. ကပာ်ဖှိၣ်အသးလၢကမျၢၢ်, လၢအဝဲသ့ၣ်တတီလိၤလိၤတဒူၣ်န့ၣ် ကဆၢထၢၣ်ဃုာ်လၢကမျၢၢ်န့ၣ် မၤဝဲတဘူၣ်ဘၣ်ပျံၤတၢ်သံ. သုမ့ၢ်ပျံၤတၢ်တဘၣ်ဘၣ်န့ၣ် ကဲခိၣ်ကဲနၢ်ကဲတၢ်ပၢၢ်ဆၢဖိတဂ့ၤ. စံၣ်လီၤဝဲခဲလၢာ်, ဘ့ၣ်လီၤ uniform ခဲလၢာ်, တလိၣ်မၤတၢ်ဘၣ်. ပခိၣ်နၢ်ဒုးမၤတၢ်တဘၣ်ဘၣ် ပသ့ၣ်ညါတၢ်, မၤတဘၣ်, မၤမ့ၢ်တဘၣ်ဘၣ်န့ၣ် ကဲတဂ့ၤ, စံၣ်လီၤ. ဝဲအံၤတမ့ၢ်ဒီး အဝဲအံၤန့ၣ် တနီၤနီၤခီဒ်န့ၣ် ယကဲဟီ, ဘၣ်ကွၢ်လၢခိၣ်နၢ်ဖျဲ, ဘၣ်အိၣ်ခိးလၢဖုတဲ, ဘၣ်အိၣ်ခိးလၢမတၤတဂၤ, နမၤလၢနပှၤကလုာ်အဂီၢ်ဒီး နကလဲၤအိၣ်ခိးလၢတၢ်ယိာ်တၢ်နါတရဲတခါတဒူၣ်န့ၣ် တဲနၤလၢဘၣ်မၤကဲလဲၣ်. စိတ်မပင်ပန်းဘူး, ဘယ်တော့မှ စိတ်မပင်ပန်းဘူး, အမှန်တရားဆိုတာ ဖော်ထုတ်မှ လူသိတာ. အခုက ပြည်သူတွေ သူတို့ လိုက်ပြီးတော့ ဂျင်းထည့်နေတာလေ, ဒါတွေရတယ်၊ ဒါတွေရတယ်ဆိုပြီးတော့ လိုက်ပြီးတော့ပြော, ပြည်သူ အလှူငွေတွေ၊ ပံ့ပိုးမှုတွေ ရအောင် လုပ်နေတာ. အမှန်တကယ်ဆိုရင် ဒါမရဘူး, ရိုးရိုးသားသားလုပ်, အခုက မလုပ်ဘဲနဲ့ ဟိုမှာ ဂျင်းထည့်၊ ဒီမှာ ဂျင်းထည့်. အဝဲအံၤတချုးဘၣ်နီၤ ဝံသးစူၤနီၤ, အဝဲဒၣ်နကဘၣ်ပာ်တ့ၢ်န့ၢ်အတၢ်ကလုၢ်လီၤနီၤ, ယမ့ၢ်ချုးမးယကက့ၤကိးကဒါနၤ, တၢ်မၤသးတၢ်ရ့မ့ၢ်ဒိၣ်န့ၣ် ဘၣ်ပာ်တ့ၢ်န့ၢ်အတၢ်ကလုၢ်တၢ်ဂ့ၢ်တၢ်ကျိၤနီၤ. အဃိသတးန့ၣ် တဟါညါန့ၣ် ဖဲတဲဘၣ်ဃးလၢကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် တဘၣ်တၢ်မၤသံအီၤလၢမီၤစိရိၤဘၣ်, ဘၣ်တၢ်မၤသံအီၤလၢ အဝဲဒၣ် အကစၢ်ဒၣ်ဝဲခိၣ်နၢ်လီၤ. အဃိန့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် သုခိၣ်သုနၢ်တဲသုလၢကမၤန့ၢ်သုတၢ်, သုက့ၤကွၢ်ကဒါအတၢ်ဖံးတၢ်မၤန့ၣ် အမၤလၢသုဂီၢ်မ့ၢ်တၢ်မနုၤလဲၣ်, အတြီဆၢသုမနုၤလဲၣ်, တဲတဒံ, အိၣ်တ့ၢ်က့ၤလၢကဟဲက့ၤဘုၣ်သံက့ၤသုလၢ ယုၢ်ကသံၣ်မတၤဒုကသံၣ်လီၤ. နဟူဧါ, ဘူးထီၣ်ဘူးလီၤလံသုတၢ်န့ၣ်. အဃိသတးန့ၣ် ကီၢ်ကစၢ်မုၣ်ကတဲသု, ယပှၤတၢ်ဂၤန့ၣ် အဝဲထဲအမဲာ်စံးမး, ကီၢ်ကစၢ်မုၣ်ဟဲကိးယၤ, နသ့ၣ်ညါတၢ်နဆဲးလဲၣ်, ကီၢ်ကစၢ်မုၣ်ကတဲသု, တၢ်လၢကီၢ်ကစၢ်ဂၤသ့ၣ်ညါတၢ်ခဲလၢာ်ခဲဆ့လၢကီၢ်ပယီၤဒီတဘ့ၣ်အပူၤလီၤ. အဃိန့ၣ်သုကဘၣ်နာ်အီၤ, ယကတဲသုထံဖိကီၢ်ဖိကမျၢၢ်, တၢ်ပၢၢ်ဆၢလၢပှၤဒုးတၢ်ခဲခဲန့ၣ် တမ့ၢ်ပှၤဒုးန့ၢ်သုထံသုကီၢ်ဘၣ်. ပှၤဒုးန့ၢ်ပယီၤ ဗမာအရေး သူများလုပ်ပေးနေတာ, ဗမာအာဏာပြန်ရဖို့အတွက် သူတို့လုပ်ပေးနေတာ, ဒါတွေက ငါတို့ကရင်သိဖို့, ပှၤမ့ၢ်ဒုးန့ၢ်သုထံသုကီၢ်န့ၣ် ပှၤတၢ်အိၣ်မူအတအိၣ်မူယကဲအံၤဘၣ်. ခီဖျိလၢပှၤပယီၤကဒဲကဒဲအ့ၣ်လိာ်သးန့ၣ် သုခိၣ်သုနၢ်တနီၤနီၤဘၣ်သးလဲၤကဲပှၤကုၢ်သိအီၣ်ကဒါသု, သုနၢ်ပၢၢ်ဧါ. အဃိသတးန့ၣ် ပှၤမ့ၢ်မၤထီၣ်ဒၣ် campaign န့ၣ် အဝဲသ့ၣ်ဘၣ်သးမၤထီၣ်ဝဲဒၣ် campaign ယဲ ပယီၤထံရူၢ်ကီၢ် နတဲလၢနသးဟ့ပယီၤ, အနံၣ် 70 ဘျဲၣ် ပယီၤမၤအၢမၤသီမၤနးမၤဖှီၣ်နပှၤကလုာ်, နလဲၤဂဲၤပယီၤထံရူၢ်ကီၢ်သဲးန့ၣ် နကနၢၤပယီၤလၢကျဲမတၤဒ်လဲၣ်. ဖဲအယဲၢ်ပူၤန့ၣ် ထံရူၢ်ကီၢ်သဲးသံပၠးဒံး တဲလၢတဂ့ၤ, မ့ၢ်တဲန့ၣ်သးအံၤန့ၣ်, အဃိန့ၣ် ပှၤကညီလၢ KNU ကညီဒီကလုာ်စၢဖှိၣ်ကရၢအကျါ လၢအပာ်လီၤသးလၢအသ့တၢ်ကူၣ်ဘၣ်ကူၣ်သ့လၢထံချၢကီၢ်ချၢထံလီၢ်ကီၢ်ပူၤ ဖဲလဲၣ်တပူၤပူၤလဲၣ်, အတချုးမ့ၢ်အီၤလဲၣ် အဝဲဒၣ် အခဲအံၤစါ ပှၤဟးမၢအီၤလၢတၢ်ကပၤတဒုဘၣ်, တဂၤဘၣ်. အဝဲန့ၣ် သုကဘၣ်သ့ၣ်ညါသုခိၣ်သုနၢ်အရည်အချင်း, အရည်အချင်းယဲန့ၣ်န့ၣ် ကလဲၤမၤပာ်သဲးသးလၢပှၤကျါန့ၣ် မ့ၢ်တလီၤထွံဘၣ်ဒီး ဘၣ်စၢၣ်လီၤကီးန့ၣ် အဃိန့ၣ် နၤလၢအဂ့ၤကိးဂၤဒဲး, တၢ်မ့ၢ်တၢ်တီန့ၣ် ပကဘၣ်တဲ အရ့ဒိၣ်လၢပပှၤကလုာ်အဂီၢ်ဖီခိၣ်ဒိၣ်မးဘၣ်. ပခိၣ်ပနၢ်သ့ၣ်တဖၣ် ဂျင်းထည့်ဝဲဒၣ်, ဘၣ်ပၠးဝဲန့ၢ်ဝဲဒၣ်, မၤဝဲဒၣ်တၢ်တူၢ်အတူၢ်အယီၤလၢပပှၤကလုာ်အဖီခိၣ်သ့ၣ်တဖၣ်အံၤအါမးအဃိန့ၣ် ပကဘၣ် တၢ်အယီၢ်သ့ၣ်တဖၣ်န့ၣ် ပကဘၣ်ဖျိးလီၤဝဲ, မ့မ့ၢ်အဝါဒီးကဘၣ်ဝါ, မ့မ့ၢ်အလါကဘၣ်လါ, တဘၣ်မ့ၢ်လၢအဝဲဒၣ်အတူၢ်အယီၤဘၣ်. Okay, တၢ်ဘျုးကိးဂၤဒဲး နၤလၢအဂ့ၤနီၤ.